Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် ဒီးတၢ်တကတီၢ်ညါဒ်န့ၣ် ပဟဲက့ၤတိၢ်နီၣ်လီၤကဒီးပသးဒီး Saw Karen Storybook ဒီးလံ. အဃိန့ၣ်ဒီးတၢ်တကတီၢ်ညါဒ်န့ၣ် ယဟဲက့ၤဒီးယကတဲပျးန့ၢ်ကဒီးသု ဘၣ်ဃးလၢ စီၤပိာ်ယီၤမုၣ်, စီၤပိာ်ယီၤမုၣ် အကိးန့ၣ် အကဲဝဲဒၣ်ဃိးကိး, အဃိန့ၣ်ဒီးတၢ်ကိးဃိးကိးတကိးအံၤဒ်န့ၣ် ကမၤဝဲသးယကလဲၣ် ဒီးပတမၤယံာ်မၤနီၢ်ပသးလၢၤဘၣ်. အဃိန့ၣ်ဒီး တၢ်ပိာ်တၢ်တဲလီၤတိၢ်လီၤဆီမ့ၢ်ဒီး ပကတဲအီၤလၢ ပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢစီၤပိာ်ယီၤမုၣ် ဒီး အဝဲဖုမီၢ်ကျိလၢအိၣ်ဒီးကဆီပျုၢ်သိ အကိးဃိးကိးအံၤအဂ့ၢ်အကျိၤန့ၣ်လီၤ. ပှၤနီတဘျီန့ၣ်န့ၣ် တၢ်တဲဝဲပှၤ နၢ်ဖုမီၢ်ကျိန့ၣ် တုၤလၢအဝဲလဲၤဝဲတုၤလၢ အဖိဒိၣ် လၢတဝီသးပှၢ်တရၢနၢ်ဖိဒိၣ်မုၣ်အဒူသဝီသၢ, အဝဲလဲၤဝဲဒၣ်ဒီးအဖုလံၤ ဖးထီန့ၣ်မးနီၤ. သုသ့ၣ်လဲၤဝဲတုၤန့ၣ် ပှၤမၤအီၣ်မၤအီအိၣ်ဘှံးအိၣ်သါတနံၤတုၤလၢ မုၢ်ဆ့ၣ်ထီၣ်န့ၣ် ပှၤတၢ်တဲဝဲမုၢ်ဂီၤန့ၣ် ဂီၤကဒီးက့ၤဆီက့ၤ ပှၤဒူဖိတဝီဖိဂဲၤထၢၣ်မၤအီၣ်မၤအီတၢ်သီၣ်ပ့လိာ်ပ့လဲလဲ ပှၤသုသ့ၣ်န့ၣ်ဂဲၤထၢၣ်က့ၤလီၤ. မၤအီၣ်မၤအီ အီၣ်မ့ၤအီထံဝံၤလီၤဒ်အိၣ် တဲသကိးတၢ်န့ၣ် တၢ်လီၤဒ်ပှၤနကနၣ်အိၣ် နကနၣ်မုၢ်ထူၣ်, ပှၤမုၢ်ထူၣ်လီၤန့ၣ် ပှၤပှၤလံာ်န့ၣ်ဟဲလံနီၤ လၢအယံၤန့ၣ် ပှၤလံာ်န့ၣ်ဟဲဖျါမးသူ သူသူသူ ဟဲဖျါမးဖဲန့ၣ် တၢ်အိၣ်မးလွံၢ်ခိၣ်ယဲၢ်ခိၣ်ယဲၢ်ခိၣ်ဃုခိၣ်နၤဧၢ, ဟဲဘူးထီၣ် ဘူးထီၣ်လီၤဒ်တဝီသးပှၢ်တဲဝဲကဟဲ ဟ့ၣ် တမံၤဂ့ၤတမံၤဂ့ၤလၢန့ၣ် ပှၤတလးမိၢ်ပိာ်ခွါဒီး အဃိန့ၣ်ဒုးဟဲလံ ပှၤပှၤအိၣ်ခိးလီၤခိၣ်ဒီးဖီဂီၤဖီဘီ ပှၤပှၤသူၣ်ဖှံသးဖှံ ပှၤသူၣ်ခုသးခုသၢ တၢ်လၢပှၤကံၢ်စုဖျီသးလၢညါလၢပျၢၤကန့ၣ် အဃိန့ၣ်ဒီး ပမ့ၢ်တဲလၢဖုန့ၣ် ပှၤသုသ့ၣ်တကူၣ်သ့ၣ်န့ၣ် ဟဲဝဲတုၤယဲၢ်လီၤနၤလၢပိာ်ခွါတပၤန့ၣ် ပှၤ တဲဝဲဟဲတုၤဒ်န့ၣ် ပှၤတၢ်ပိာ်ခွါဖဲန့ၣ်တဂၤန့ၣ်လၢ ပှၤကျါန့ၣ် တၢ်တဲဝဲဟဲဒိးဝဲလံာ်န့ၣ် ပှၤဝဲဆၢထၢၣ်နၤဧၢ တဆ့ၣ်နီၤဘၣ် ပှၤဂုၤပှၤဂၤပှၤဒီလံာ်ဒီဖီန့ၣ် ပှၤဆ့ၣ်နီၤအဝဲဆၢထၢၣ်န့ၣ် ပှၤဆီလီၤယၤဒ်ဃဲ ဃဲဃဲကွၢ်ဒီးယၤခီ ယၤခီနီၤ ပှၤ တဲဝဲတၢ်ပိာ်ခွါတဂၤန့ၣ်ဒုး အပှၤလိၤဒုးကွံာ်လံာ်ဒီးဂၤ ကံၣ်ဃ့ပြးဒီးဝဲတၢ်ပိာ်ခွါတဂၤန့ၣ် သီၣ်ဆ့ကၤဖၠးလါသၢ စုဒ့ကမီၤခီၣ်ဒ့ကမီၤကိာ်ဘိလိၤန့ၣ် ပှၤကံၣ်ဃ့ဒီးဂၤလီၤ သီၣ်ဝဲတၢ်ကူတၢ်ကၤဝးက့ၤလီၤနၤဧၢ ဟဲဝဲတုၤတဘျီဒ်န့ၣ် ပှၤစံၣ်လီၤတၢ် ပှၤစံၣ်လီၤလံ ပှၤကဟၢ ပျီတလးမုၢ်ပိာ်ခွါဖျဲဂၤလီၤ ပိာ်ခွါန့ၣ် ပှၤတဲအီၤလၢန့ၣ် ဖးကွံာ်လံာ်တဂၤန့ၣ်လီၤ. ပှၤလဲၤဒုးလံာ်ထီၣ်ဒီးဖီဂီၤဖီဘီ ပှၤပှၤသူၣ်ခုသးခု ပှၤဒဲနၢ်စုပိာ်နၢ်ခီၣ်တၢ် ပှၤတူၢ်လိာ်အသုသ့ၣ်ဒီးသံဒီးမ့ၢ်န့ၣ် တဘျီန့ၣ် ပမ့ၢ်တဲလၢဖုန့ၣ် ပှၤဝဲလဲၤထီၣ်တုၤ လဲၤထီၣ်ဝဲတုၤလၢပှၤဒီးဘျီဒီး ပှၤထံၣ်လိာ်သးဒၣ်တဲာ်တီမုၢ်ဖဲန့ၣ်သၢ သူၣ်ခုသးခုဝဲ ဖီၣ်ဟုဖီၣ်လဲၣ်ဒီးတဖီၣ်ဟုဖီၣ်လဲၣ်ဘၣ် တၢ်တဲနံၤတဲအ့တၢ်န့ၣ် ဝဲတဘျီဘျီဒီးမ့မ့ၢ်လၢ ဖုမီၢ်ကျိန့ၣ်ကွၢ်ဟ့ၣ် အပှၤ ပှၤဖိသၣ်တပဲာ်န့ၣ် ပုၢ် စ့တအံၤဒီးဒိၣ်ပိာ်ခွါတဖုတၢ်ဒီး ကဘၣ်လၢနွံပ့ၤဘျဲၣ်ညါသု ဝဲဒိၣ်ပိာ်ခွါဒီးပှၤတစိၤဘျဲၣ်ဘျဲၣ်န့ၣ် ဖးထီပယီၤ ဒီးဒိၣ်ပိာ်ခွါဒီးစုဒ့ခီၣ်ဒဲဒုးအပှၤ ဒိၣ်ခိၣ်သးက့ၤလီၤ ကမီၤလီၤကီၢ်ကီၢ်ပလးတီတီ အဝဲအ့စဖဲးထီၣ်ပှဲၤထးက့ၤလီၤနၤဧၢ မ့မ့ၢ်လၢ ဖုမီၢ်ကျိဒီး အဝဲအလံၤခွါန့ၣ်ဒီး အဝဲဖးထီန့ၣ် ကွၢ်ဟ့ၣ် Oh my God, so big ဝဲသုသ့ၣ်န့ၣ် ကွၢ်န့ၣ်န့ၣ် ကိးပအီမးနၤ ပှၤပိာ်ခွါတဂၤဒုးတဲဝဲတၢ်ဘၣ်ဒုးဘၣ်ဒ့နီၢ်ကီၢ်လီၤ. တဘျီန့ၣ်ကွၢ်လီၤဒုးပှၤတၢ်ဒုး ဖျါမးဘၣ်သူၣ်ဂ့ၤသးဝါသူၣ်ဂ့ၤသညူသပှၢ်န့ၣ်လီၤနၤဧၢ, ဒီးသုသ့ၣ်တဲ တဲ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 ဒၣ်ဝံၤတဘျီဒုးန့ၣ် ဝဲမ့မ့ၢ်လၢ တဝီသးပှၢ်တဂၤန့ၣ်သု တဝီသးပှၢ်လၢပကတဲလၢအဝဲဟဲဝဲအဖိဒိၣ်မုၣ်တၢ်ဖျီတဂၤန့ၣ်သု တဝီသးပှၢ်န့ၣ်တဘျီန့ၣ် ပှၤဝဲဆ့ၣ်နီၤန့ၣ် ဘိလီၤဒီးသံလံနၤဧၢ, ပှၤဝဲဘိလီၤဒီးသံန့ၣ် အီလိာ်ကွဲသံဝဲဒ်န့ၣ်တန့ၣ် ပိာ်တ့ၢ်ပိာ်ခွါလၢသးလၢ်ပူၤတဖုန့ၣ် အီတကိး အီတကိးတဘျီဖိလီၤနၤဧၢ, အဝဲလဲၤယူၤဃာ်စုလၢ တဝီသးပှၢ်တဂၤန့ၣ် အဝဲလဲၤယူၤဃာ်စုလၢ ဖးကွ့လ့အီၤနၤ တၢ်တဂၤန့ၣ် ပှၤကိးအမံၤလၢဖးကွ့လ့လီၤ. အလဲၤယူၤဃာ်စုလၢဖိဒိၣ် ယတမံၤဂ့ၤတမံၤဂ့ၤ တံၤတၢ်နကုၢ်ညီတခွးဒံး တံၤ ယဲဒၣ်ယတအီသံးအီၤမ့ၢ်ဘၣ်. ဖိဒိၣ်ပှၤသးပှၢ်ဒုးအီနၤဒီး နကအဲၣ်ဒိးတံၤဖိဒိၣ်မုၣ်လီၤဒီး ယတတံၤန့ၣ် ဟ့ၣ်နၤတၢ်ဆိၣ်ဂ့ၤဆိၣ်ဝါမး. နမ့ၢ်ဟ့ၣ်တၢ်ဆိၣ်ဂ့ၤဆိၣ်ဝါ လၢတၢ်ဂုၤတၢ်ဂၤလၢ လၢသံးဒုး တမၤဘၣ်. တဘျီန့ၣ် ပှၤဒုးအီဒုးအီန့ၢ်ဆိလီၤဒုးတတဲ တၢ်မ့ၢ်သးအီအီသု, ဝဲဘျီန့ၣ် အဝဲအီဝဲဖဲန့ၣ်လီၤ. အီဖဲန့ၣ်တခွးလီၤန့ၣ်န့ၣ် ပမ့ၢ်တဲလၢဖုန့ၣ် ပှၤ အဝဲမဲာ်ထီၣ်ဂၢၢ်ယံၤနၤဧၢ, ပှၤမဲာ်ထီၣ်ဂၢၢ်န့ၣ် ဘၣ်ဒီးပှၤဖးန့ၣ် တၢ်အိၣ်မူပူၤတအီဘၣ်သုးနီတဘျီဘၣ်သု, ဘၣ်ဒီးဒုးမ့ၢ်ဒုးသံယၤသုနီၤ. တၢ်မ့ၢ်သးပှၤတၢ်န့ၣ် တဲဝဲအတၢ်အိၣ်လၢကသံၣ်ပံကသံၣ်ကျၢၤနၤဧၢ, အဝဲဒ်သိးလၢကသံၣ်ပ့ၢ်န့ၣ်ဝဲဒၣ်န့ၣ်, အဃိန့ၣ်ဒီးကသံၣ်ပ့ၢ်ဒီးကဆီပျုၢ်သိန့ၣ် ကဘၣ်တိၢ်လိာ်သးဃုာ်ကတပဲာ်ဒံး ပခီကနၣ်တကီၢ်. အတဘျီန့ၣ် အကစၢ်တဘံၣ်အဖဲန့ၣ် ပမၤမၤ ပှၤဘီဘီတအူမၤက့ၤနၤဧၢ, တအီဘၣ်သုးနီတဘျီဒီး ပှၤနအီတဘျီဒီး မၤသးတၢ်ဘၣ်အီၤပှၤကဲး. ပှၤဘျီန့ၣ်တၢ်ပှၤနံၤဘၣ်ဖးလဲအီၤန့ၣ်, နအိၣ်တၢ်တဲဝဲ, တဲဒီးဂဲၤဒီးနံၤဒီးအ့ဒီးကၢ်န့ၣ် တၢ်လၢစုသ့ၣ်ဂီၢ်န့ၣ် လဲၤချ့မၤက့ၤ, တၢ်မ့ၢ်သးလၢတၢ်ဆၢကတီၢ်နၣ်ရံၣ်န့ၣ်ချ့ဒံး, တဘျီန့ၣ် ပှၤနကနၣ်မုၢ်ဟါလီၤလံ. တုၤလၢမုၢ်ဟါလီၤတဘျီန့ၣ်, ပှၤပှၤစးဒီးတၢ်ရဲၣ်တၢ်ကျဲၤလံ. ပှၤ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 ကတဲာ်ကတီၤဒီးမ့ၢ်တိၢ်ပံာ်ဟီပံာ်အံၤဘၢဟီဒီးလုၢ်ဝါဟီဒီး မှံဒဲးဟီဒီးတၢ်နၢမူနၢဆှီကယဲၢ်မ့ၢ်တၢ်လၢပှၤကတဲာ်ကတီၤလၢပှၤကံၢ်စုသးအဂီၢ်န့ၣ်, ခိၣ်ခိၣ်န့ၣ် ပှၤတရဲၣ်တဲာ်တဲာ်, တဘျီဘျီန့ၣ်န့ၣ် ပှၤပှၤဒူဖိတဝီဖိတဖျၢၣ်တမ့ၢ်လၢတဝီဒိၣ်က့ၤဘၣ်နၤဧၢ. အဃိန့ၣ်ဒီးပှၤပှၤဟဲဖိန့ၣ်, ပှၤပှဲၤဒီးတၢ်သူၣ်ခုသးခုနၤ လၢန့ၣ်ခီဒီးအိၣ်ဒီးအမိၢ် လၢန့ၣ်ခီဒီးအိၣ်ဒီးအပၢ်, တၢ်ဟ့ၣ်ဂံၢ်ဟ့ၣ်ဘါလိာ်သးလၢ ပှၤတၢ်ဆိၣ်ဂ့ၤဆိၣ်ဝါတကပၤက့ၤသု, အိၣ်ဖီၣ်အီၤထီၣ်အီၤမၤထီၣ်အီၤ, ပှၤတဘျီန့ၣ် ပမ့ၢ်တဲနၤနၤ ပှၤစုသ့ၣ်န့ၣ် ကစးဒီးတၢ်ရဲၣ်တၢ်ကျဲၤလီၤနၤဧၢ, ကတဲာ်ကတီၤတၢ်ဖိတၢ်လံၤဝံၤလၢာ်လံ တဘျီန့ၣ်ဒီး မ့မ့ၢ်လၢ အဝဲတဝီသးပှၢ်ဖိဒိၣ်မုၣ်ဒီးဖိဒိၣ်ခွါလၢကပှၤကတ့ကဖျီသးခံဂၤန့ၣ်သု, ဆ့ၣ်နီၤဝဲလၢ ကလဲၤထဲခိၣ်န့ၣ် ဆ့ၣ်နီၤဝဲလၢတၢ်ပတီၢ်ထီၣ်ထီတကဲး, အဃိန့ၣ်သုသ့ၣ်န့ၣ် ဆ့ၣ်နီၤကွၢ်ဝဲပှၤခိၣ်ပှၤတမှံၤမ့ၢ်ဂ့ၤ, အမုၢ်ဂၤဖါတံၢ်အမိၢ်အပၢ်ဒီပုၢ်ဒီဝဲၢ်ပှၤဒူဖိတဝီဖိမ့ၢ်ဂ့ၤ အတၢ်ကဟဲက့ၤနၤစုလီၤ ပှၤကၠီၣ်ဒီးလုၢ်ဝါတနီၤ ဒီးပအံတနီၤ, ပှၤကၠီၣ်ဒီးဝဲဝံၤလၢာ်လံနၤ, တဘျီန့ၣ် လၢပှၤတဝီဖိအကျါမၤသးလၢတၢ်လီၢ်ခံကတၢၢ်န့ၣ်, တၢ်ကလုၢ်သီၣ်လံနၤနၤ, ဟ့, နီၢ်ဃံလၤ, ပတုၤ, တုၤလၢအဝဲကိးပသူမးလၢကလုၢ်လၢကတၢၢ်ထံၣ်န့ၣ် ပှၤဖုမၤဆၢဖုနၤ မ့ၢ်တဂၤကိးမံၤကိးသး ဖိသၣ်မုၣ်တဂၤလဲၣ် ကကဲဒီးယမါလီၤဒီး, အဝဲဒၣ်တၢ်ပိာ်မုၣ်တဂၤနၤမံၤလၢနီၢ်ဃံလၤနၤဧၢ, တဘျီန့ၣ် အဝဲဖးကွံာ်လၢလဲၤလဲၤဒ်, မ့ၢ်တဂၤကိးမံၤကိးသးကဒီးနၤတဂၤလီၤ. တဘျီန့ၣ် ပှၤပာ်ပျဲကလဲၤပှၤကွၢ်ဒီး, ပှၤအၢၣ်ဒီးလၢတၢ်ဖုၣ်ခီၣ်တဂၤနၤဧၢ, ပှၤဒၣ်န့ၣ်ဒိၣ်ပိာ်ခွါဘၣ်လွံၢ်ပ့ၢ်ဘျဲၣ်လီၤ အဝဲန့ၣ်ဒိၣ်ပိာ်ခွါဖုၣ်လီၤ. ဝဲဒိၣ်ပိာ်ခွါန့ၣ်က့ၤဒုး အတလိၣ်နဘၣ်တဲက့ၤဘၣ် ကွံာ်လံဒီးဂၤက့ၤလီၤနၤဧၢ. တဘျီန့ၣ်တၢ်ပိာ်မုၣ်တဂၤန့ၣ် ကွၢ်ထံကွၢ်ထံအဖှါ, ဘၣ်လၢတၢ်ဖုၣ်ခီၣ်ပှၤအီသံးဖိပှၤဟးဂီၤပာ်တယုၢ်လၢ အတၢ်အဲၣ်ခူသူၣ်အဲၣ်န့ၢ်ဆူၣ်အဲၣ်န့ၢ်ပျုၤယၤတဂၤမုၢ်, ဝဲဘျီန့ၣ် အဝဲကွၢ်ဒီး အဝဲနီၢ်ဃံလၤန့ၣ်ကွၢ်ဒီးဝဲအကၠီမဲာ်နၤဧၢ, အတၢ်အဲၣ်တီမဲာ်န့ၣ်, ဝဲကၠီဧၢ, နတၢ်ပိာ်ခွါတဂၤအံၤ ဖးကၠီဖုၣ်ဒုးတၢ်ဖုၣ်ခီၣ်တဂၤန့ၣ်လီၤမုၢ်, အတၢ်ကၠါအဲၣ်သးန့ၣ် ပှၤပှၤတဂၤဒုး ထီၣ်မံၤဧၢ, ကၠီဒၣ်အံၤဒုးယမဲာ်ဆါဟီၣ်ယါလၢ အဝဲတဲန့ၣ်ဘူးဆံးလီၤမဲာ်ထံနၤဧၢ, တဘျီန့ၣ် ဝဲပှၤဒူဖိတဝီဖိလဲၣ် ဖိဒိၣ်, နဟဲမၤမနုၤဒုးလီၤ, ပှၤဒူဖိတဝီဖိတနီၤသ့ၣ်ညါဂ့ၤနၤဧၢ, တၢ်တဲဝဲသုသ့ၣ်န့ၣ် တအိၣ်တဝီတဖျၢၣ်ဃီဘၣ်, တဝီန့ၣ်အိၣ်ဂၤဖျၢၣ်ဂၤဖျၢၣ်လီၤ. တဘျီန့ၣ်ဟး, မ့ၢ်လၢတဝီသးပှၢ်လၢန့ၣ်န့ၣ် ပှၤမိၢ်ပှၤပၢ်န့ၣ် ဟ့ၣ်ပှၤကိၢ်လူဒီးဒ်နၤဧၢနၤ, ဘၣ်ဒီးပှၤသ့ၣ်ညါဝဲတၢ်ဖုၣ်ဒုးတဂၤနၤဂ့ၤနၤဧၢ, ပှၤနၤဝဲအီသံးဆူၣ်ထးခိၣ်ကျီဒီး, တဘျီန့ၣ် ဖးပျဲၢ်ဟဲလီၤညါ ထၢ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 ဟဲလီၤလၢပှၤမဲာ်ညါန့ၣ် ဟ့ၣ်, နီၢ်ဃံလၤ, နၤအံၤနကမၤယၤကဲဟီဧါ, ယခီပသံနၤ, နတဲမၤယၤဟီဒ်လၢခီၣ်ထံးန့ၣ် ကၢ်အံၤကၢ်န့ၣ်ကၢ်န့ၣ်ကၢ်န့ၣ် နကသံဃုာ်မုၢ်ဃုာ်ဒီးယၤ, တဘျီညါမၤသးကၢ်လီၤ, နထံၣ်ဖုလၢသီတဘီလီၤဒုး, နထံၣ်ဖုလၢသီတဂၤလီၤဒုး အပှၤနတၢ်အံၤနကပာ်တ့ၢ်ညီနတၢ်ဖုၣ်ခီၣ်ဒ်သိးယၤဟါ, ယၤယဖုၣ်လီၤနီၤ ဘၣ်ဆၣ်သနာ်က့န့ၣ် တဖုၣ်ခဲလၢာ်ဘၣ်. တဘျီန့ၣ် ပှၤဖးကွံာ်လၢကိာ်လူဒီး အ့ဟ့ What are you? နကဲမတၤလဲၣ်, နဟဲတဲမးလၢ ကဖိသၣ်မုၣ် နဟဲတဲဘျီဖုအမဲာ်ဒုးဒုး အပှၤဖးပျဲၢ်ဂၢၢ်တရီနၤဧၢ, ကသံကိာ်လူဒီးက့ၤလီၤ. တဘျီန့ၣ် အဝဲဂၢၢ်တန့ၣ်နၤဧၢ, ဂၢၢ်တလီၤဒုးန့ၣ်, အဝဲအတဲတီမုၢ်ရီန့ၣ် ဖီတံၢ်ဃာ်စုန့ၣ်, အတဲကၠီဧၢ, မၤတဂ့ၤ မၤတဂ့ၤ, ပှၤလၢနတဂၤန့ၣ် ဟဲတဲဆဲးအဲၣ်ဒၣ်လံ ဟဲတဲဆဲးအဲၣ်ဆဲးအဲၣ်ဆဲးခိၣ်လၢနလီၤဒုး ဆိတၢ်ထုတၢ်ပှၢ်စုဒ့လိာ်န့ၣ် သံတကိးက့ၤနၤဧၢ, ဘျီန့ၣ်တၢ်ဟ့ၣ်, နဒိၣ်ပိာ်ခွါနနီၤဖးဒိၣ်ဖးထီန့ၣ် ဆိကမိၣ်န့ၣ် ယကပျံၤနၤန့ၣ်ဧၢ, နၤန့ၣ် နအဲၣ်ဘၣ်တၢ်ပိာ်မုၣ်နၤလၢယလီၢ်ခံနၢ်ဟူဧါ, ယအဲၣ်အီၤခါန့ၣ်, လၢယအိၣ် 12 နံၣ် 13 နံၣ်ခါလံ တၢ် 6 နံၣ် 7 နံၣ်တီၢ်ပူၤန့ၣ် ယခီ, နၢ်ဟူဧါ လၢနၤန့ၣ် နတဘၣ်ဟးထၢအီၤပှၤမ့ၢ်ဖှံတဂ့ၤ, ပျုၤဖိ အဝဲတဲဖးကွံာ်လၢနၤဧၢ တၢ်ဖုၣ်ခီၣ်န့ၣ်, တဘျီန့ၣ်မ့မ့ၢ်လၢ နီၢ်ဃံလၤ, အမိၢ်သ့ၣ်အပၢ်သ့ၣ် အကစၢ်သ့ၣ် တၢ်တဲဝဲပှၤ မဲာ်ဘျီး မဲာ်ဆါဟီၣ်ကၢ်မဲာ်ထံၣ်နးတနၢတၢ်လၢ ပှၤဒူဖိတဝီဖိသ့ၣ်ညါတၢ်ဂ့ၢ်တၢ်ကျိၤ တၢ်ကိးလဲၣ်ဝဲနၤ, ပှၤတဂၤအံၤန့ၣ် ဟဲလၢတဝီပူၤဆၢဆၢန့ၣ် ဟဲတဘျီဆၢဆၢ ဟဲတဘျီ, ဟဲမၤမၤမ့ၢ်ဟဲန့ၣ် ဟဲဝံၤဒီးတၢ်အီၣ်တၢ်အီ ဟဲတၢ်ကိၣ်လဲၤဝဲနၤလၢတဝီသးပှၢ်လၢအံၤန့ၣ် တဝီသးပှၢ်ဖိမုၣ်ဟီနၤ တဘျီန့ၣ် ပှၤမၤတဘၣ်နၤ ပဘၣ်ကွၢ်ဒီးဝဲပှၤတဲအါလိာ်သးန့ၣ်, ဝံၤဘျီန့ၣ် ပှၤတဲဖးကွဲလၢ ဟ့ၣ်, နတကျိသံ နတကျါသံ နဒိၣ်ပိာ်ခွါ နအီသံကိးမုၢ်ဆ့ၣ်ဂီၤဟါဟါ, ပှၤမ့ၢ်တအဲၣ်နၤဘၣ်န့ၣ် ဘၣ်လီၤ, ပဘၣ်တဲနၤခံဘျီသၢဘျီ, တၢ်အံၤ ပကအ့ၣ်လိာ်သးလၢပိာ်မုၣ်ဃိန့ၣ်မ့ၢ်ဝဲလဲၣ်, တၢ်အံၤနဟဲမၤပျဲးပှဲၤလၢ တၢ်တ့တၢ်ဖျီတၢ်ခံးစုဖျီသးမး လၢနဂၤန့ၣ် ကွၢ်ဒီးမဲာ်န့ၣ် ဟ့ၣ်, ယဟဲမၤဟးဂီၤဝဲလဲၣ်, တၢ်အံၤတၢ်တနံၤညါန့ၣ်ဂ့ၤ အဝဲဆ့ယဲယံာ်လီၤ နဟူလၢယဂီၢ်န့ၣ်, ဝံၤဘျီန့ၣ် သုးသ့ၣ်ခံဂၤန့ၣ် တဲအါလိာ်သး တဲအါ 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 တဘျီဖျီဒီး ပှၤ လၢအမိၢ်အပၢ်န့ၣ် ဘၣ်လံ ဘၣ်လံ ဖိဒိၣ်သ့ၣ်ဧၢ, ဘၣ်လံ, တမံၤဂ့ၤတမံၤဂ့ၤဒီးဘၣ်လံ, ပှၤတဲတနံၣ်လၢၤဘၣ်နၤဧၢ, နၤတဲထံၣ်ယၤတဲဒ်လီၤဒ်န့ၣ် သုသ့ၣ်န့ၣ်ပှၤ တၢ်တဲဝဲကသံၣ်ထီၣ်လံနၤဧၢ ခံဂၤဒဲးန့ၣ်, လၢန့ၣ်တဂၤဒီးကသံၣ်အိၣ် လၢတဂၤဒီးကသံၣ်အိၣ်က့လီၤ, တဘျီန့ၣ်တုၤလၢကသံၣ်ထီၣ်လီၤဒ်န့ၣ် သုသ့ၣ်န့ၣ်ကညီန့ၣ်ညီ, ယပှ့ၤယလံလီၤ, ယကယီလီၤ အလီၤန့ၣ် ပှၤဒူဖိတဝီဖိပှၤဂုာ်ခံလဲၣ်ကၠီ, နကနၣ်တဘံၣ်အဃိလၢနၤဧၢ, ဖးကွ့လ့န့ၣ် ဝဲဆၢထၢၣ်ညါမးဂၢၢ်တပၢၢ်န့ၣ် တၢ်တဲဝဲပှၤ အတၢ်အဲၣ်တီမုၣ်ဖီၣ်စုတဘူၣ်ဒီး တၢ်အဲၣ်တီမုၣ်ဖီၣ်စုဒ်န့ၣ်, ပှၤဝဲကိၢ်သဝးနၤဧၢ, ကိၢ်တလီၤဆီ, ဒီးမ့ၣ်အူအ့ၣ်မးတဘျီန့ၣ် ပှၤတၢ်အဲၣ်တီမုၣ်န့ၣ် ထုးကးစုဖျီပှၤပတၢ်က့ၤအိၣ်လၢတၢ်ကပၤန့ၣ် တဘျီန့ၣ် ပှၤဖးဖုၣ်ခီၣ်တဂၤန့ၣ်သု အဝဲဟဲက့ၤညါထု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  ပခါခါလံတၢ်သလၢဘၣ်ဘၣ်န့ၣ် မညိတဖိတဲညါမး, အဝဲဖးကွ့န့ၣ်နၤပှၤအိၣ်, ပှၤကနိလိာ်သးလံ, တဲဝဲမ့ၢ်မ့ၢ်ဖျီကသူဖျီတၢ်အီၣ်ဖျီတၢ်အီဖျီန့ၣ် ကနိဒီးကနိ, ကနိဒီးကနိနၤ, ကကကကတဘံၣ်အဖိန့ၣ်, ဝဲတၢ်တဲဝဲ အဖးဖုၣ်ခီၣ်တဂၤန့ၣ် ဆူၣ်တဆူၣ်န့ၣ် တၢ်တဲဝဲပှၤပှၤပျၢ်လီၤဝဲဝးတၢၣ်ဖဲန့ၣ်လၢပှၤခူၣ်လီၤဝဲတၢ်အီၣ်မ့ၤလီၢ်တကျါန့ၣ်သု အဖးယီၢ်ညါနၤဧၢ ဘၣ်ဒီဒီပျၢ်ညါနၤ, ဖးပျဲၢ်တၢ်ခူၣ်န့ၣ်ညါဖှူ, ဝဲဖျ့ယူတီၢ်ညါမး ဖးကွ့လ့န့ၣ်တီၢ်ဒီးတီၢ်တဘံၣ်အဖိန့ၣ်, ဖးကွ့လ့ဒုးဘၣ်ဒီးတၢ်တဲဝဲပှၤကသံၣ်ဖးဒိၣ်ထီၣ်က့ၤလီၤနၤဧၢ, တၢ်န့ၣ် တဘျီန့ၣ် ဖးပျဲၢ်ကိးပသူညါဧၢ, ပှ့ၤတၢ်လံဒီး, တဘံၣ်အဖိနၤဧၢ, အမဲာ်သးချံန့ၣ်တဲဝဲပှၤလဲၤမၤဂီၤ, ဂီၤဂီၤနၤဧၢ, ဝဲတဘျီန့ၣ် အဝဲဖျါညါမးမ့ၢ်ယုၢ်, လၢဒိၣ်ပိာ်ခွါဖးဒိၣ်ပာ်ထီဒီးတုၤလၢပှ့ၤတရၢန့ၣ်, အဝဲပဖီၣ်ဘျံးညါမးဖးဖုၣ်ခီၣ်လၢခီၣ်ဒ့န့ၣ်ကၠိ, အဝဲဖီၣ်ဝဲဒံးပဲညါဝဲဘူၣ်ဘၣ်ဘူၣ်ဘၣ်ဝဲ ကံကွဲပာ်ပဝဲန့ၣ်လၢအရဘိကွဲ ဆ့လၢကွဲ Bruce Lee ကွဲသ့ၣ်ညါမး ဟူတံၢ်ယီၤတံၢ်ခးပၢၢ်ဆ့ယိနီၢ်ယိဘျ့လံနၤ, တပျ့တပျ့တပျ့တဘျီဖီလီၤန့ၣ်န့ၣ်, တၢ်တဲဝဲပှၤတၢ်ဖုၣ်ခီၣ်တဂၤန့ၣ်ဒုး အပှၤဖးပ့ၤညါက့ၤနၤဧၢ, ဘၣ်ဒီးအကသံၣ်တခိၣ်န့ၣ် တၢ်တဲဝဲပှၤသုသ့ၣ်ဒုးန့ၢ်သရၣ်ဒုးတန့ၢ်သရၣ်တဂၤဃီဘၣ်, ဘၣ်ဒီးတၢ်မ့ၢ်သး ကသံၣ်န့ၣ်န့ၣ် တဲဝဲ အတဟီၣ်တခါဃီနၤဧၢ, ကမၤဝဲလၢကသံၣ်ပံကသံၣ်ကျၢၤရၢန့ၣ်သု အဘျီန့ၣ်သုသ့ၣ်ဆဲးခူၣ်ဆဲးခူၣ်န့ၣ် ပှၤ ပမ့ၢ်တဲလၢအဖုၣ်န့ၣ် ထီထူၣ်လီၤနၤဧၢ, တခီခီလၢတဘၣ်ဒိဘၣ်လီၤ, တခီခီလၢတလီၤဘှံးဘၣ်, ပှၤတၢ်ပျ့ၤတပၤန့ၣ် သီၣ်လၢပှၤတဝီနၤပာ်ထံးဘၣ်ခီန့ၣ် ကိးပသူသီၣ်ညါ ဧၢ, ဝါဒၣ် ဝါဒၣ် ဧၢ, ဟဲဃီ, ဝါ ကိးပသူဒီးကိးပသူနၤ, ဝဲတဘျီန့ၣ် သဝီသးပှၢ်ဒုးဒီးမဲာ်ဆါဟီၣ်ကၠါက့ၤဧၢ, ဒ်သိးဖိသ့ၣ်ဖိသ့ၣ်လံၤသ့ၣ်, တၢ်ဒ်ပှၤမၤကဲမဲာ်ဘျီၡီကၠါလၢ မဲာ်ထံၣ်နါနၢတၢ်လၢၤဘၣ်, တၢ်ဒ်ပှၤမၤတဘၣ်ဘၣ်တၢ်ဧၢ, သဝီသးပှၢ်ဧၢ, တၢ်ဂ့ၢ်ဝဲဒုးမၤစၢၤတဘၣ်က့ၤဘၣ်, ဝဲပှၤတရၢမ့ၢ်မၤဒီးကသံၣ်ကသီဟါသ့ၣ်ညါဘၣ်ဧၢ ကွၢ်တဒါလီၤ. ဝဲတဘျီန့ၣ် တပျ့ၤ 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 တဘျီဖိန့ၣ် ပှၤသုသ့ၣ်ဒုးတစိနီခီခီဘၣ်နၤ, တဘျီန့ၣ်ပှၤ တၢ်ပိာ်မုၣ်တဂၤန့ၣ်ဒီး သဝီသးပှၢ်ဖိဒိၣ်မုၣ်န့ၣ် လဲၤတဲဝဲအဖါတံၢ်နၤ, ပှၤတံၢ်ဧၢ, တမံၤဂ့ၤတမံၤဂ့ၤဒုး အပှၤမၤစၢၤကွၢ်အဂီၢ်သးယ့ၣ်, နသးတၢ်အဲၣ်တီခွါဒုး ပှၤမ့မ့ၢ်လၢတၢ်ဖုၣ်ခီၣ်တၢ်န့ၣ် အကွၢ်သးဂ့ၤလီၤ တၢ်မ့ၢ်သး သးကွၢ်တဂ့ၤဘၣ်နၤဧၢ အဝဲလူၤသးတခီတၢၢ်နၤ, အဘျီန့ၣ် အဝဲလဲၤဃ့ဝဲတၢ်မၤစၢၤ မ့ၢ်ပှၤလဲၤပြဲးဒီးပှၤလဲၤပြဲးဘှါနၤ, တဘျီန့ၣ် ပှၤဟဲကွၢ်လၢ ပှၤဟဲက့ၤကွၢ်ဝဲလၢ အဝဲဖုမီၤကျိမဲာ်နၤ, လဲၤဖု, တမံၤဂ့ၤတမံၤဂ့ၤ ဖိသၣ်ခံဂၤန့ၣ် မ့ၢ်နပြဲးကန့ၢ်ယၤဆိကမိၣ်, ဖုမီၤကျိကွၢ်ဒီးယၤခီယၤခီ အါ, မ့မ့ၢ်သးတဂၤဒုးပြဲးဒုးပြဲးန့ၢ်ဘၣ်နၤ, တၢ်မ့ၢ်သးကဲ, တမံၤဂ့ၤတမံၤဂ့ၤဖုလံ, အဝဲဖးထီၣ် နဆိကမိၣ်ဖုမ့ၢ်လဲၤပြဲးနကပြဲးဒီးဖုဧါ, နမ့ၢ်ပြဲးဒုးဘၣ်ဒီး ခံဂၤကန့ၣ်ဒုး ပအိၣ်ခံဂၤဒုး ခိကိညါကဲ, ပှၤမ့ၢ်တဂၤဒုးဘၣ်ဒီးဖုမၤတပ့ၢ်ဘၣ်နၤ, အတဲအါ သ့ၣ်ညါဖု, နမ့ၢ်ဘူၣ်ယုၢ်ဘူၣ်ထီဘိလဲၣ်, တဘျီန့ၣ်သုသ့ၣ်ဖျဲၣ်, အဝဲဖျဲၣ်ဖိဒိၣ် နမၤနီၢ်သံတပလီၢ်, ပှၤဟ့ၣ်လီၤသံဖဲန့ၣ်တဂၤတပီၢ်န့ၣ်, တဘျီန့ၣ် ယူၢ်လီၤဝဲ ကြီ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  ယူၢ်လီၤဝဲဝံၤန့ၣ် ပှၤခိၣ်မူၤဒီးတဘျီဃီလဲၤဃီန့ၣ်, လဲၤဂီၤတုၤလၢတဝီကတီၢ်ထံးဖဲန့ၣ် ပှၤအံၣ်လိာ်သးလီၤန့ၣ် နကနၣ်တဘျီဃီန့ၣ် တၢ်တၢ် သီၣ်ညါမး ဘူၣ်ဘၣ်ဘူၣ်ဘၣ်, ပှၢ်သီဒီးသီန့ၣ် မ့မ့ၢ်လၢသုသ့ၣ်ခံဂၤန့ၣ် ပှၢ်ကသံၣ်ဒုးဖးဆူၣ်ညါက့ၤ, ကသံၣ်ပံကသံၣ်ကျၢၤက့ၤလီၤ. တၢ်မ့ၢ်သးတုၤလၢကဆီပျုၢ်သိဂဲၤထၢၣ်လီၤဒ်န့ၣ်, အဝဲ တခိၣ်မၤပှၤဟံၣ်ပှၤဃီန့ၣ် တၢ်တဲဝဲအပှၤ ဖုမီၢ်ကျိတခိၣ်ဝဲပှၤဟံၣ်ပှၤဃီဖဲန့ၣ် ခဲလၢာ်ခဲဆ့န့ၣ် ဟးဂီၤမၤသၢဖျၢၣ်လွံၢ်ဖျၢၣ်ညါနၤဧၢ. ပှၢ်ဘီဒီးပှၤဟံၣ်ထူၣ်ဝးဘိန့ၣ် တီညါမးသုသ့ၣ်ခံဂၤန့ၣ် ဟါ အံၤလိာ်သးနၤ, တီဒီးတီ, တီဒီးတီ, ပှၢ်ဖးထီၣ်နာ်က့တီ, တီဝဲဖိသၣ်ခံဂၤန့ၣ် တီဒုးတကးဝဲအဃဲဘၣ်တၢ်မဲာ်သး ပှၢ်တီဝဲဆဲးထူဝဲ ပှၢ်ထူတ့ၢ်ယီၤတ့ၢ်ခးပၢၢ်ပၢ် သုသ့ၣ်န့ၣ်မၤသးတပျ့ၤတပျ့ၤဝဲတဘ့ၣ်အဖိလီၤဒီး ပှၢ်ဖိသၣ်ခံဂၤန့ၣ် ဘၣ်ဒိလၢနအိၣ်ဝံၤန့ၣ်နၤဧၢ, ကိာ်ပူၤသွံၣ်လီၤမးနၤ. တဘျီန့ၣ် တုၤလၢဘၣ်ဒိဝဲလၢတအိၣ်ဝံၤန့ၣ် အါထီၣ် အါထီၣ်အါထီၣ်တဘျီဒီး ပှၢ်တဘ့ၣ်အဖိဒီးအကသံၣ်န့ၣ်လီၤယၤညီနၤ. တုၤလၢကသံၣ်လီၤယၤလီၤဒ်န့ၣ် အသုသ့ၣ်န့ၣ်တတဲဝဲပှၢ်မံနီၤမးတဂၤ တဂၤကသးမၤကူနံၤကူနံၤနၤ, ပှၢ်ဘၣ်ဒိဖးဆါညါနၤဧၢ. ပှၢ်သုသ့ၣ်ခံဂၤန့ၣ် တပျုၢ်မးဝဲဖိသၣ်ခံဂၤန့ၣ် တတဲဝဲအပှၢ်တုၤလၢ ဟးဝဲန့ၣ်တၢ်တပီၢ်ကဲလၢၤဘၣ်နၤ. တဘျီန့ၣ်တုၤလၢသုသ့ၣ်ကသံၣ်လီၤယၤန့ၣ် ဟဲက့ၤကၠီၣ်ဝဲဖိသၣ်ခံဂၤန့ၣ်ခံဂၤနၤ, ဟဲက့ၤပာ်အုၣ်ဒီးဝဲလၢချၢဃံန့ၣ် ဟဲက့ၤတုၤလီၤဒ်ပာ်လီၤဝဲ အဝဲတဘျီန့ၣ် ဖိသၣ်ခံဂၤန့ၣ်ဒုး ပှၢ်ကဟံးတၢ်ကမၣ်ဒုးသုသ့ၣ်ဒုး ပှၤဟံးအတၢ်ကမၣ်တသ့ဘၣ်, တၢ်မ့ၢ်သးဒုး ပှၢ်တအဲၣ်တမၢလၢသုသ့ၣ်အိၣ်တပူၤဃီဘၣ်. တဘျီန့ၣ်တဝီသးပှၢ်တဲဝဲကဲ, ဒိးဖုသ့ၣ် နသုခံဂၤသၢဂၤန့ၣ် ပှၤလၢသ့ၣ်ညါဝဲ ဖိဒိၣ်ဖုဒိၣ်တဂၤဒူဝီန့ၣ် လဲၤဆှၢက့ၤဒံး. ပှၤဖီၣ်ကရံၣ်အီၤဖဲန့ၣ် ပိာ်ခွါခံန့ၣ် ခံဂၤသၢဂၤလီၤဒုး ပှၤလဲၤဆှၢက့ၤအီၤနၤ. ပှၤတတဲဝဲပှၤကွၢ်ဝဲ ဖုမီၢ်ကျိဒီးအလံၤခွါဖဲန့ၣ်ဒုး နကွၢ်ဘူးဝဲလဲၣ် ဆ့ကူဆ့ကညးသံကလၤယလီၤနၤဧၢ. ဘျီဒီးမ့မ့ၢ်လၢအဝဲဖးကွ့လ့တဂၤန့ၣ်ဒီး မၤဘၣ်န့ၣ် ဒီးတၢ်တမ့ၢ်ပှၤအၢပှၤသီ ပှၤလဲၤစးထီၣ်ဆိဝဲဒုး မၤတဘၣ်ဘၣ်. တၢ်လၢနခီဒီးဆူၣ် လၢနခီဒီးဆူၣ်ဒုး မၤတဘၣ်ဘၣ်. တဘျီဘျီန့ၣ် ပမ့ၢ်တဲလၢဖုန့ၣ် ပှၤအိၣ်ဘှံးအိၣ်သါဝဲတနၤန့ၣ် သုသ့ၣ်ဒုး ပကတဲလဲၣ် တၢ်န့ၣ်ကလီၤလၢ မုၢ်နၤခီဖးယီၤထီၣ်ညါက့ၤ. တၢ်မ့ၢ်သးသုသ့ၣ်န့ၣ် ပှၤတဝီဖိတရၢန့ၣ် ပှၤခီတၢ်ကဲလီၤ. ပှၤဘၣ်ယိၣ်လၢတၢ်အီၣ်တၢ်အီကအိၣ်ဆူန့ၣ် ပှၤက့ၤက့ၤန့ၢ်အစုဖျီက့ၤအီၤန့ၣ် ပှၤတုၤလၢပှၤက့ၤန့ၢ်အသုသ့ၣ်စုဝံၤတဘျီဘျီဒုး အမုၢ်ဘူးဝါဟီယနၤဧၢ. တဘျီန့ၣ် ပှၤသူၣ်ဖှံသးဖှံလီၤ တၢ်မ့ၢ်သး. တဘျီန့ၣ် တုၤလၢဂီၤခီဒီးပှၤလဲၤကွၢ် ပှၤဒၢးဖဲန့ၣ် ဟးဂီၤမၤသၢဖျၢၣ်လွံၢ်ဖျၢၣ်ညါနၤဧၢ. မ့ၢ်လၢပှၤဒူဖိတဝီဖိတရၢန့ၣ်ကွၢ်ဒီးအပှၤ မၤတသ့မၤတဘၣ်လၢၤဘၣ်. တဘျီဘျီန့ၣ် သုသ့ၣ်န့ၣ် ဘၣ်ထိၣ်ဃူထိၣ်ဖိးလီၤက့ၤသးတဂီၤန့ၣ် တဲထီၣ်န့ၢ်က့ၤပှၤဒၢးပှၤဟံၣ်ပှၤဃီဖဲန့ၣ်သု. ဝဲတဲထီၣ်က့ၤဝဲပှၤဟံၣ်ပှၤဃီတရၢန့ၣ် တၢ်အိၣ်ဃူအိၣ်ဖိး ဟဲဝဲတဝီန့ၣ်ဒုးတၢ်ခံဖျၢၣ်သၢဖျၢၣ်ညါဒီး အဃိန့ၣ်ဒီး တ့ဝဲဒီးမၤဝဲဝံၤ နီၢ်ဆံးဒုးဒီးဝဲဒီးခိၣ်အလၢ်မဲအမီဃဲဃဲဝံၤန့ၣ် ခဲလၢာ်ခဲဆ့စ့လံ. တဘျီဘျီန့ၣ် သုသ့ၣ်န့ၣ် ပှၤအိၣ်ဃိဒီးဝဲလၢတၢ်သူၣ်ဖှံသးဖှံအပူၤန့ၣ် တၢ်ကဲထီၣ်လိၣ်ထီၣ်သးလၢတၢ်တလံၣ်တပျၢ် လၢတၢ်တပာ်သူၣ်ပာ်သးတီၢ်ပူၤနာ်က့ အသုသ့ၣ်န့ၣ် လဲၤခီဖျိန့ၣ်လီၤ. ပှၤဒူဖိတဝီဖိပှၤကူပှၤကညီဖဲန့ၣ်တရၢန့ၣ်သု. ပှၤဘျီန့ၣ် အိၣ်ဝဲပှဲၤထီၣ်ဖဲန့ၣ်သၢသီ လွံၢ်သီတသီန့ၣ် မ့မ့ၢ်လၢတဝီသးပှၢ်လၢ အဝဲဖးထီဒီး ဖုမီၢ်ကျိဟဲဝဲတရၢန့ၣ်သု ကွဲထီၣ်လီၤက့ၤသးဒီးဒံၣ်ဒီးဖိဒီးဖိဒီးလံၤတဘျီန့ၣ် တဲဝဲကဲ တမံၤဂ့ၤတမံၤဂ့ၤဖိဒိၣ်မုၢ်ဧၢ ဖါတံၢ်တကဟဲအိၣ်ကွၢ်နၤလၢခံမး. အဃိန့ၣ်ဒီး ဖါတံၢ်ဘၣ်က့ၤကွၢ်တၢ်လၢဒူပူၤတဝီပူၤဒံး မၤဘၣ်တဘျီန့ၣ်ဒီး သုသ့ၣ်န့ၣ် ပှၤပမ့ၢ်တဲလၢဖုန့ၣ် ဟဲက့ၤနၤ ဒီးထီၣ်က့ၤဝဲလံာ်န့ၣ် ဟဲက့ၤ ဟဲက့ၤဝဲလၢကျဲတဘျီဒီး မ့ၢ်ဘၣ်ဃးလၢတမျိးတမျာ်တၢ်တရၢန့ၣ်ဒီး တတိၢ်နီၢ်ကီၢ်ဝဲလၢၤဘၣ် တၢ်ကဲအံၤဒ်လီၤမးလၢကၠီယၤတဘျီန့ၣ်ဒီး သုသ့ၣ်န့ၣ် ဟဲက့ၤတုၤလၢဒူတဝီန့ၣ် ဟဲက့ၤတုၤလၢဒူတဝီဒီး အိၣ်ဝဲဖဲန့ၣ်တသီခံသီတသီန့ၣ်ဒီး ဖးထီန့ၣ် ဟဲက့ၤလၢကစၢ်ဟံၣ်ကစၢ်ဃီယလီၤနၤဧၢ. ဟဲက့ၤတုၤလၢကစၢ်ဟံၣ်ကစၢ်ဃီလီၤန့ၣ် ဖံးအီၤဆါမၤအီၤဆါဒီး အိၣ်ဝဲဒ်လၢညါပူၤကွံာ်အသိးန့ၣ် ဒီးတဘျီန့ၣ် ပှၤဝဲဟဲက့ၤအိၣ်အိၣ်န့ၣ် တဘံၣ်အဖိနၤဧၢနၤ အ့ဟ့ၣ်တၢ်လီၤအိၣ်လီၤဆီဘၣ်အီၤက့နၤ အဖိခွါဖဲန့ၣ် အဝဲဖးနါနၢဒီးအကၠီဖးညၣ်လံၤန့ၣ် အဝဲသုသ့ၣ်ဖဲန့ၣ်ခံဂၤန့ၣ် ဟးဂီၤနံၤဒဲး ဟးဟးဟဲက့ၤလၢဟံၣ်တဘျီ အပၢ်ကၢ်အီၤဖဲလဲၣ်ဖိခွါနါနၢ နတၢ်န့ၣ် နကွဲးလီၤသးဒီးနဖါတံၢ်ဖိခွါ နကွဲးလီၤသးဒီးနကၠီဖးညၣ်လံၤန့ၣ် အပှၤနဟးလဲၤလိာ်နၤမ့ၢ်နသုလဲၤဖဲလဲၣ် ဘျီနဖးနါနၢတၢ်ဧၢပၢ် ပလဲၤလၢအဂုၤအဂၤ ပလဲၤနီၢ်ကၠိဧါ ပလဲၤလၢပိာ်ယီၤမုၢ်ဒၢန့ၣ် ကၢ်န့ၣ်ဧါနၤဧၢ မ့ၢ်ကၢ်န့ၣ်ကၢ်န့ၣ်သု ဟးဒီးဟးဖးယံၤဖးထီတဂ့ၤအီၤ တဘျီန့ၣ်တၢ်တဲဝဲပှၤမ့မ့ၢ်လၢ ဖးနါနၢဒီးဖးညၣ်လံၤန့ၣ် ပမ့ၢ်ဘၣ်ကွၢ်က့ၤလၢ ပမ့ၢ်ဘၣ်က့ၤတဲကဒါက့ၤသုသ့ၣ်ဂ့ၢ်ကျိၤလၢအပူၤကွံာ်နီၤ ခံသီသၢသီဖဲန့ၣ်န့ၣ် တၢ်တဲဝဲသုသ့ၣ်ဒီပုၢ်ဝဲၢ်ဖဲန့ၣ်ခံဂၤန့ၣ် ဘၣ်တဂီၤနၤ ဘၣ်တဂီၤန့ၣ်န့ၣ် ဝံထီၣ်ဃီဝဲအကုဖိတဂၤတဒု ဃဲးဖိတဂၤတဘ့ၣ် ကျိတဂၤတကျီၢ် ထၢၣ်ဖိတဂၤတဖျၢၣ် တၢ်တဲဝဲသုသ့ၣ်န့ၣ် လဲၤထီၣ်ဝဲလၢကစၢၢ်လူၢ်ခိၣ်လၢထးတပၤနၤဧၢ အဝဲန့ၣ်လဲၤတရံးဝဲလဲၤဃုအီၣ်ဃာ်အီၣ်တၢ်ဒီးခူဒီးလၢ်သု အဃိန့ၣ်ဒီးအသုသ့ၣ်ခံဂၤန့ၣ် လဲၤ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 ဝဲန့ၣ် ပှၤတၢ်န့ၣ်လိၤ အလဲၤဝဲအကျဲန့ၣ် အတၢ်ဘူၣ်ထီၣ်ဘူၣ်လီၤလၢပကတဲယၤလဲၣ် အလၢပယီၤမုၢ်တဝီလၢကစၢ်အိၣ်ဖျဲၣ်ထီၣ်ဝဲအလီၢ်န့ၣ်ခီ, ကျဲလၢန့ၣ်တပၤပှၢ်ဖိဝဲန့ၣ်တဘ့ၣ်န့ၣ်, တၢ်မ့ၢ်သးအသုသ့ၣ်န့ၣ် လဲၤဃုအီၣ်တၢ်လၢဖီလာ်တပၤ, အဃိန့ၣ်ဒီးသုသ့ၣ်န့ၣ် လဲၤဃုအီၣ်ဃာ်အီၣ်တၢ်ဖဲန့ၣ် ပှၤထံၣ်ဝဲက့ၤနၤ, မ့ၢ်ကံၢ်ကူၣ်ဒီးမံၤဧါ မတၤဒီးအသ့ၣ်ညါဘၣ် ခုၣ်ညွဲၣ်ပျိၢ်ခုၣ်ဒီးတၢ်ဒီတၢ်လၣ်လၢပှၤကူပှၤကညီသုသ့ၣ်အီၣ်ဝဲတရၢန့ၣ် တဘျီန့ၣ် အသုသ့ၣ်န့ၣ် ဃုဃုဝဲန့ၣ် န့ၣ်ဖးအါညါက့ၤ, ဘျီန့ၣ် ကဘၣ်ဖဲန့ၣ်မုၢ်ထူၣ်ပှၢ်န့ၣ် သုသ့ၣ်ဆ့ၣ်နီၤမ့ၢ်ဃဲဃဲနၤ, ဆ့ၣ်နီၤမ့ၢ်တဘ့ၣ်အဖိန့ၣ် ပှၤလၢတၢ်ကပာ်ထံန့ၣ် တၢ်ဟဲကလီတဖူသီၣ်ညါတခါနၤဝဲနၤ, ပှၤ ဒ်သိးဒီးပှၤတၢ်ထိၣ်လီၤတဖူအသးက့ၤန့ၣ်, တဘျီန့ၣ် ဟ့ၣ် အသုသ့ၣ်န့ၣ်အိၣ်ဝဲတတီၤန့ၣ် တၢ်တဲဝဲဘၣ်လၢတၢ်ကၢၢ်ကီလၢ်ဒီးတၢ်ဘံတစဲးဖိ, တဘျီန့ၣ် သုသ့ၣ်ခံဂၤန့ၣ် ပာ်ထီၣ်ဒီးကျိလၢစုဒ့လိၤလံနၤဧၢ, ပာ်လီၤက့ၤမ့ၢ်ဖိထံဖိလၢကၠီနၤ, ကိးမ့ၢ်ဒီးဆိကမိၣ်, ခိးကိးကွၢ်ဒီးဘံယၤဖိနၤဧၢ, အတၢ်ပၢထီၣ်လၢဖါတံၢ်တဂၤနၤဧၢ, ပှၤ သုသ့ၣ်ခံဂၤန့ၣ် ဖီၣ်ဃာ်ကျိလၢစုဒ့လိၤမုၢ်နီၢ်က့ၤလီၤ, ဖါတံၢ်တဂၤဒုး ကၠီၤသူမတၤကၠီၤဝါမတၤဒုး, ထံၣ်ဘူးထံၣ်ဘဲဝဲနီတဘျီဘၣ်နၤဧၢ, ဝဲဒုးဟဲတဖိဃီတဂ့ၤ, ဟဲတဖိဃီဒီးပာ်ခးဘျီဃီယံာ်လီၤနၤ, ပှၤ ဖးညါလံဒီးဖးနါနၤန့ၣ် ကတီၤထီၣ်သးမုၢ်နီၢ်လီၤနၤဧၢ, မနုၤအဃိလဲၣ် လၢခူပူၤပှၢ်ပူၤယါန့ၣ်ဒုး သုသ့ၣ်ဟးနးကြီတသ့ဘၣ်, ပှၤတဘျီန့ၣ်မ့ၢ်လၢဖါတံၢ်တဂၤန့ၣ်, နပှၤခိၣ်ဖုရၢနၢ်ဖုရၢမဲာ်သူမဲာ်သၣ်ဒုး ပှၤ တၢ်တဲဝဲထးခိၣ်လီၤဝါလဲၣ်ကၠီနၤ ပှၤတဂၤန့ၣ် ကူကညးသံညးပြဲးလဲၣ်ကၠီ ဝဲဘျီန့ၣ် နကစၢ်ကသါညါ, ဖိဒိၣ်, တမံၤဂ့ၤတမံၤဂ့ၤဒ်အံၤ, ပှၤဖါတံၢ်ဒီး ကွၢ်တၢ်ခါန့ၣ် မ့ၢ်ဝါကၢ်တမ့ၢ်ဧါ, မ့ၢ်မ့ၢ်ဝါကၢ်ဒုးဒုးအီၣ်ကွၢ်ဖါတံၢ်ဒံး, နဖါတံၢ်သးကလီၤတဲာ်လီၤ. တဘျီန့ၣ် သုသ့ၣ်ဟံးန့ၣ်ကွၢ်တၢ်, ဖးညါလံတဲအီၤ ဒီးမ့ၢ်ညါန့ၣ်ဖါတံၢ်, ဒီးတမံၤဂ့ၤတမံၤဂ့ၤဒီး မ့ၢ်ဘၣ်နသူၣ်နသးယါဒီး နဟဲဃီအီၤသု. တဘျီန့ၣ် ဖါတံၢ်တဂၤန့ၣ် ဟဲဃီညါ ဖြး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 န့ၣ် ပှၤဝဲအုၣ်လံ, အီၣ်ဒီးအီၣ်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 န့ၣ် ပှၤတဘိန့ၣ် လၢာ်ဆွါန့ၣ် အီၣ်ညါထံကျိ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 န့ၣ်မးညါ ဟူ သးတံၢ်တစဲးနၤဧၢ, သးတံၢ်တစဲးဧၢ, အိၣ်တၢ်ဘျုးလီၤ, ဖိဒိၣ်တၢ်ဘျုးလီၤ, အဲၣ်တၢ်ဘျုးတပြဲဘၣ်. တဘျီန့ၣ်ဒီး အသုသ့ၣ်န့ၣ် ကွၢ်ဝဲဘၣ်ဒီးပှၤတဂၤဒုး တကဲဝဲပှၤဝံပှၤနါဘၣ်လဲၣ် တၢ်အံၤဒုး, တမ့ၢ်ဘီၣ်သိၣ်ဝံဘီၣ်သိၣ်နါဟဲလိာ်ဒီးသးဘၣ်လဲၣ်, တတဲဝဲက့ၤဘၣ်. ပှၤဘျီလၢနဂၤအီၣ်မ့ၤအီထံမုၢ်န့ၣ် နစံးဘျုးစံးဖှိၣ်န့ၣ် ဖိဒိၣ်, ဖါတံၢ်တအီၣ်ဘၣ်မ့ၤဒုး ပှၤန့ၣ်တဘျုးလၢသီတဖၣ်သီလံ, ဖါတံၢ်သူၣ်ကၢ်သးဘဲဒၣ်မး, တထံၣ်ပှၤဟံၣ်ပှၤဃီ တထံၣ်ပှၤကူပှၤကညီဘၣ်, တအိၣ်လၢနသုခံဂၤဒီး ပှၤတၢ်ဘျုးဖးဒိၣ် thank you so much လီၤ. ဖးညါလံ ဖးနါနါတဲ ပှၤဖါတံၢ်ဘၣ်ဆၢနီတမံၤ no problem ယူၤဝဲလၢခါလီၤ. ဒီးဖါတံၢ်တမံၤဂ့ၤတမံၤဂ့ၤဒီး ပှၤအ့ၣ် နတၢ်အံၤနပာ်အၢထီၣ်မးလၢခူပူၤပှၢ်ဖိဒံးဧၢ, နဘၣ်မတၤလီၤ. ဘျီန့ၣ် ဖါတံၢ်တဲအီၤ ပှၤဖိဒိၣ်ဧၢ, တၢ်ဂ့ၢ်တၢ်ကျိၤလၢကဲထီၣ်သးဒီးဖါတံၢ်ဒုး ပှၤတမ့ၢ်လၢနသ့ၣ်ညါဘၣ်, နဖါတံၢ်ဒုးပှၤ, ဖါတံၢ်န့ၣ်န့ၣ် အိၣ်ဒၣ်ဒီးဖါတံၢ်အပၢ်အမိၢ်သူၣ်ပှၢ်သးပှၢ်ဒီပုၢ်ဒီဝဲၢ်လံ. လၢဖါတံၢ်ဒူသဝီဒုး ဖးယံၤညါ, အဃိန့ၣ်ဒီးဖါတံၢ်အမိၢ်အပၢ်သးပှၢ်န့ၣ် ကဲဝဲပှၤကညီလၢပှၤမၤသ့အီၤအိၣ်, တၢ်မ့ၢ်သးလၢပသးအိၣ်ဒူသဝီတဖျၢၣ်န့ၣ် သဝီဖးဒိၣ်ညါ ဟံၣ်ခိၣ်န့ၣ်ကဘၣ်ဒၣ်လၢအဖျၢၣ် 20 30 လၢန့ၣ်ညါ, အသုသ့ၣ်န့ၣ်သူၣ်က့ၣ်သးကါဝဲပှၤ, တဲဝဲလၢပမၤသ့အီၤအိၣ် ပံဒံနီၢ် ပံဒံသီနိ, ဒီးသးပၢ်သးပှၢ်န့ၣ်ဒီး ကျိၣ်ဖိစ့ဖိသ့ၣ်ဂ့ၤ, မၤန့ၢ်ဝဲဟုသးဒုးအီၣ်ဝဲပှၤကူပှၤကညီလၢပှၤအီၣ်တအိၣ်အီတအိၣ် ဒီးသုသ့ၣ်န့ၣ် သူၣ်လီသးကွံတၢ်ထူးတၢ်တီၤအခါသ့ၣ်ညါဘၣ်. အဃိန့ၣ်ဒီးဘၣ်တဟါန့ၣ် အသုသ့ၣ်န့ၣ် ဟဲမၤသံဝဲသးမိၢ်သးပၢ်န့ၣ် ကျိၣ်ဖိစ့ဖိတၢ်ထူးတၢ်တီၤလၢအိၣ်ဝဲလၢကတံၤပူၤအသီၣ်လီၤပူၤအထၢၣ်ပူၤအမိၢ်ပူၤအထၢၣ်ပူၤအတၢ်ပူၤဖဲလဲၣ်ပူၤလဲၣ်သ့ၣ်ညါဘၣ်နၤ, သုသ့ၣ်န့ၣ်ဟံးဝဲလၢာ်ကၠီ, ဒီးမ့မ့ၢ်လၢသးဒီပုၢ်ဒီဝဲၢ်န့ၣ် သုသ့ၣ်န့ၣ်ဖီၣ်ဝဲချုးကိးဂၤလီၤ သးတဂၤလီၤ, နတၢ်ဖီၣ်သးတချုးဘၣ်, သးစံၣ်ပလဲၢ်သး, ဖဲန့ၣ်သးစံၣ်ခါန့ၣ်န့ၣ် သးကွၢ်လီၤသးလီၢ်ခံန့ၣ် သးပၢ်န့ၣ် ပှၤပာ်ကကူအကိးလၢဃဲန့ၣ် အတၢ်တဲကၠိမၤသးန့ၣ် ပှၤသးနၢ်ဟူအကလုၢ်သီၣ်ဆံးလီၤ တဲပၢ်ဖါဖိခွါဧၢ, ဖိခွါဧၢ ပၢ်ကသံလီၤ, အအံၤန့ၣ်ပၢ်မ့ၢ်သံဒုန့ၣ် မ့ၢ်ဘၣ်ဃးလၢတၢ်ထူးတၢ်တီၤလၢပှၤဒူဖိပှၤသဝီဖိဟံးဝဲလၢတၢ်စုလီၢ်ခီၣ်ခိၣ်တရၢအံၤဒုးကဲဝဲနတၢ်လီၤ, နမ့ၢ်အိၣ်မူလၢဟီၣ်ခိၣ်ချၢန့ၣ် အဃိန့ၣ် မုၢ်တနံၤန့ၣ် မၤန့ၢ်က့ၤအီၤ အဝဲတဲဝဲဝံၤဒီးပှၤကူပှၤကိးန့ၣ်, သးစံၣ်လၢတၢ်သူၣ်ဘၣ်ဖှီၣ်သးဘၣ်ဖှီၣ်တၢ်မဲာ်ထံမဲာ်နိအပူၤန့ၣ် သးစံၣ် စံၣ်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 န့ၣ်, သးတတိဝဲပှၤကူပှၤကညီပှၤ ပှၤတအီၣ်ဘၣ်မ့ၤတအီၣ်ထံဘၣ်တၢ်နံၤအါသီအါဒီး ပှၤဖါတံၢ်ဒုးအပှၤလီၤဘဲကသံ, မၤသးတနံၤညါဒုးဘၣ်ဒီးတၢ်ဘူၣ်ဖးဂ့ၤ တိလၢနသုခံဂၤဒုးပှၤ, အဝဲဘူးကဘၣ်လီၤတချီခံဖးညၣ်လံဒီးဖးနၢနၢဟီနၤဧၢ, ဖးညၣ်လံဖးနၢနၢကွၢ်လီၤမဲာ်ယၤခီယၤခီအၢ, ကကျါလီၤခိၣ်မဲာ်မဲာ်ဘၣ်ဒီး ပှၤဝဲဒ်ပှၤကူပှၤကညီနီၤတဲအီၤ မ့ၢ်ကဲန့ၣ်ဖါတံၢ် တဘၣ်နီတမံၤဘၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤ တဘျီညါန့ၣ် နတိၢ်ဒီးပှၤဒ်နတၢ်ဘူၣ်ဃ့ဒီးဃီ တဘၣ်နီတမံၤဘၣ် က့ၤအိၣ်ဂ့ၤလၢပဒူပတဝီ နအိၣ်လၢနဒူနတဝီမ့ၢ်တသ့တဘၣ်ဘၣ်န့ၣ် ဘျီဒီးဖါတံၢ်နၤနၤ အဝဲတဲသုသ့ၣ်န့ၣ် ဒီးပှၤဖိဒိၣ် ဘၣ်ဒီးဖါတံၢ်ဒ်မ့ၢ်လဲၤအိၣ်လၢနဒူနတဝီပူၤဒ်အိၣ်တသ့ဘၣ်. တၢ်မ့ၢ်သးမ့မ့ၢ်လၢ နကျီၢ်ဒဲပူၤသ့ၣ် နခံးဒဲပူၤသ့ၣ်ဒ်အိၣ်သ့လီၤ. လၢနကျီၢ်ဒဲပူၤလၢနကမၤအီၤတၢ်ဒိးတၢ်လၣ်သ့ၣ်ဒီး ဖါတံၢ်လဲၤအိၣ်သ့လီၤ. လၢတဝီပူၤဒီးဖါတံၢ်အိၣ်တသ့ဘၣ် ခဲကီးဒီးတၢ်ဖါတံၢ်တူၢ်ဘၣ်တမုာ်ဘၣ် မဲာ်ဆှးဟီၣ်ကၠါတၢ်မး နဆိကမိၣ်ကွၢ် ပှၤဒူဖိတဝီဖိမ့ၢ်လီၤဘၣ်တၢ်ကီတၢ်ခဲန့ၣ် ခဲကီးဖါတံၢ်န့ၣ် မ့ၢ်တူၢ်ဘၣ်ဧၢ ခီဖျိလၢသးမၤတၢ်အၢတၢ်သီ သးတၢ်အိၣ်မူပူၤတလၢတပှဲၤဘၣ်အဃိန့ၣ် ပှၤဒူဖိတဝီဖိပှၤဘၣ်ဖှီၣ်ဘၣ်ယာ်လၢသးဃိ သးမ့ၢ်အိၣ်လၢတဝီဃၢၤန့ၣ် ဂ့ၤကတၢၢ်လီၤ. ဆီပလုၢ်တဘ့ၣ်န့ၣ် အဝဲဖျဲတၢ်စ့ယနၤဧၢ ဖးညါလံဒီး ဖးနၢ်နၢ်ကနၣ်ဝဲအပှၤအနၢ်လီၤဘျ့နၤ ဘျီတၢ်အၢဒီး မ့ၢ်န့ၣ် တဘၣ်နီတမံၤဘၣ်ဖါတံၢ် ဘျီန့ၣ်ဒီးသုသ့ၣ်န့ၣ် ဟဲက့ၤလၢအဒူတဝီနၤ ဟဲက့ၤ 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 ဟဲတုၤန့ၣ် က့ၤတရံးလၢကျီလီၢ်ခံဖးန့ၣ် ဖးညါလံန့ၣ် က့ၤလၢအကျီၢ်ပူၤန့ၣ် အတၢ်အိၣ်ဒီးဒဲဖးဒိၣ်ဖိဖဲန့ၣ်တဖျၢၣ်က့ၤ ပှၤကညီသၢဂၤလွံၢ်ဂၤဒ်မံသ့လီၤ. အဝဲက့ၤထီၣ်ဝဲတုၤလီၤဒ်ကဲ ကၠီ ဖါတံၢ် တမံၤဂ့ၤတမံၤဂ့ၤဟဲထီၣ်လံ ပှၤတမျၢ်ခိၣ်တဂၤန့ၣ်ဒီး အတၢ်ညါဒ်အိၣ်ထီၣ်လံ. အဃိဒီးတၢ်တဲဝဲပှၤပှၤတဂၤန့ၣ် တမ့ၢ်ပှၤဂုၤပှၤဂၤဘၣ် အဝဲကဲဝဲတမျၢ်ခိၣ်လီၤ. တမျၢ်ခိၣ်လၢညါအဝဲတိလီၤဝဲသးဒီးဖုမီၢ်ကျိဒီးဖးထီန့ၣ် ဖးထီတကၢအီၤဒီးဖုမီၢ်ကျိတကၢအီၤန့ၣ် အဃိန့ၣ် အဝဲစံၣ်တမှံဒီးစံၣ်တိဝဲလၢဖးဆံး ဖးညါလံ ဖးနါနၢ်ဒံး တဘျီလီၤန့ၣ် ပမ့ၢ်တဲလၢအဖုန့ၣ်သု ပှၤဟ့ၣ်ဒုးကူဒုးကၤဒီးက့ၤကီး ဆ့ကူဆ့ကၤလၢအသီ ထဲဖိလၢအသီ တဘျီန့ၣ် ပှၤဟ့ၣ်ဃီဒီးမ့ၤဖိထံဖိတၢ်ဝဲဘၣ်မၤအီၣ်မၤအီကဲန့ၣ် ဖးညါလံတဲဒီးဖးနၢ်နၢ်တဲအီၤကဲ ဖါတံၢ် တမံၤဂ့ၤတမံၤဂ့ၤဒ်န့ၣ် အအံၤန့ၣ် ခံသီသၢသီတဘျီန့ၣ် သးကဟဲအိၣ်နၤ သးကဟဲကၠီၣ်န့ၢ်နၤဘၣ်ဃးလၢ ဘုဘ့ၣ်ခါသးတၢ်အီၣ်တၢ်အီတရၢန့ၣ် အဃိန့ၣ်န့ၣ် အအံၤန့ၣ် သးကဟ့ၣ်ကူၣ်နၤဒ်အံၤ နအိၣ်ဖဲန့ၣ်သးဒူပူၤတဝီပူၤမ့ၢ်တဘူၣ်ဘၣ်န့ၣ် နအိၣ်ဖဲန့ၣ်လီၤ. အဃိန့ၣ်ဒီး သးကဟဲကွၢ်စူၣ်နၤတဘျီ ဒီးမ့ၢ်ဘၣ်ဃးလၢတၢ်ဒိးတၢ်လၣ်ဖဲတရၢဒီး နမၤမ့ၢ်သ့အီၣ်မ့ၢ်သ့ဒီး နလူန့ၢ်အထံအနိဒီး နမၤအီၣ်နအီၣ်သ့လီၤ. ဒီး နဟဲအိၣ်ဖဲဒီးသးကက့ၤတဲပၠးသးပၢ် ဟါ ဖိဒိၣ် တလိၣ်က့ၤတဲပၠးနပၢ်ဘၣ် ဝံသးစူၤ လီၤတၢ်ဂ့ၢ်တၢ်ကျိၤဝဲဒီး ဖါတံၢ်ဒ်တအဲၣ်ဒိးလၢပှၤသ့ၣ်ညါနီတဂၤဘၣ်. ဘၣ်မနုၤအဃိလဲၣ် တၢ်ဒိ ပှၤဒူဖိတဝီဖိ ပှၤမ့ၢ်သ့ၣ်ညါဖုန့ၣ် ပှၤမ့ၢ်ဖီၣ်သး ဒီးပှၤမ့ၢ်က့ၤကၠီၣ်သးလၢသးဒူပူၤသးသဝီပူၤဒီး ပှၤကမၤသးသံသးဒ်သိးဒီး ပှၤမၤသံသးပၢ်အသိးလီၤ. အဃိန့ၣ် ဖိဒိၣ် တလိၣ်နသုတဲပၠးပှၤညီနီတဂၤဘၣ်. သ့ၣ်ညါနသုခံဂၤန့ၣ် ပာ်လၢနသုခိၣ်နူာ်ပူၤခံဂၤဘၣ်လီၤ. သုဖိမ့ၢ်အိၣ်ဂ့ၤ သုမါမ့ၢ်အိၣ်ဂ့ၤ ပှၤကညီလၢသုအဲၣ်ဘၣ်သုနာ်န့ၢ်အီၤသ့ မ့ၢ်အိၣ်နာ်က့န့ၣ် တလိၣ်သုဘၣ်တဲဘၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤ သးကအိၣ်ဒၣ်ဖဲဖဲအံၤ သ့ၣ်ညါနသုခံဂၤန့ၣ်ဘၣ်လီၤ. နသုဟဲအိၣ်ကိးသးမ့ၢ်တချုးဘၣ်န့ၣ် တဘၣ်နီတမံၤဘၣ်. ဆၢဆၢဟဲကၠီၣ်ဟုသးမ့ၢ်တုၤတဘျီန့ၣ်ဘၣ်လီၤ. ပှၤသုသ့ၣ်ဒုး နာ်ဝဲနၤဧၢ, နဒီး ဒီးမ့ၢ်န့ၣ်ဖါတံၢ် တမံၤဂ့ၤတမံၤဂ့ၤဒီး သးကက့ၤဆိလဲၣ် မ့ၢ်န့ၣ်, သးက့ၤကွၢ်တလၢဟံၣ်ပူၤဃီပူၤ ခဲမဟါမုၢ်မ့ၢ်ဟါလီၤမးဒီး သးကဟဲအိၣ်ကိးနၤ. တဘျီန့ၣ် ပမ့ၢ်တဲလၢဖုၣ်န့ၣ် ဖးညၣ်လံာ်ဒီးဖးနါနၢန့ၣ် ဟဲက့ၤဝဲလၢအဒၢးန့ၣ်, မ့မ့ၢ်လၢ ဖါတံၢ်သးပှၢ်တဂၤန့ၣ်သု အဝဲကွၢ်ဝဲသုသ့ၣ်ခံဂၤန့ၣ် ဖိးလီၤခါဆူညံဒီး ကမူ ကမူကမူနၤ, ပှၤဖဲခံဂၤဒုးဖျဲအီၤညီလီၤမုၢ် အဝဲနံၤထီၣ်တပျၢ်ဒုး အီၣ်လီၤဒီး အိၣ်ဝဲဒၣ်အကျီၢ်န့ၣ်, မ့မ့ၢ်လၢဖးညၣ်လံာ်ဖးနါနၢန့ၣ် ဟဲက့ၤ, ဟဲက့ၤ ဟဲက့ၤ မ့ၢ်တဲလၢဖုၣ်န့ၣ် ပှၤဝဲဟဲက့ၤတုၤလၢဒၢးနၤ, ဟဲက့ၤတုၤလၢဒ်လီၤဒုး ပှၤအၢဒီး ဒ်န့ၣ်ဒ်ဟဲက့ၤဝဲအသိးန့ၣ် အပၢ်ဖးနါနၢ အပၢ်ဖးထီၣ်န့ၣ် ထံၣ်ဒီးဖျီဒီးဖိခွါ, နဟးနဟဲက့ၤလီၤလံမးနၤ ဟဲက့ၤလီၤလံဘၣ်. အဝဲတဘျီဘျီန့ၣ်ဒီး ပမ့ၢ်တဲလၢဖုၣ်န့ၣ် ပှၤဧၢ အသုသ့ၣ်န့ၣ်အိၣ်ဝဲတနံၤဘၣ်တနံၤ, တသီဘၣ်တသီတုၤလၢဖးနါနၢဒီး အဝဲအပၢ်န့ၣ် အတၢ်ကးဒီး တတဲဝဲဆံးဘၣ် တဲလီၤဝဲလၢသးလဲၤဟးလၢပိာ်ယီၤမုၢ်အဒၢးအၢ ဟးထီၣ်ဟးလီၤကန့ၣ်လီၤဒံးဧါ, မၤဝဲယံာ်ထီၣ် ယံာ်ထီၣ် ယံာ်ထီၣ် ယံာ်ထီၣ်ဒီး မ့မ့ၢ်လၢဖါထွံၣ်န့ၣ် ကွၢ်ဝဲအဖိခွါဘၣ် ဖးညၣ်လံာ်န့ၣ်, အ့ သးဖိခွါတဂၤ ဖဲလဲၣ်နၤ, ဟဲက့ၤဝဲမၤဟုသး တဘျီန့ၣ် ပှဲၤထၢၣ်ဖိတဖျၢၣ် တဘျီန့ၣ် ပှဲၤထၢၣ်ဖိတဖျၢၣ် မ့ၢ်လဲၤအီၣ်ဝဲဖဲလဲၣ်နၤ, မ့ၢ်လဲၤကၠီၣ်န့ၢ်အကၠီပိာ်ယီၤမုၢ်ဒံး မ့ၢ်ဘၣ်လဲၣ်နၤ ကးဝဲဒံး, တဘျီန့ၣ်တၢ်တနံၤန့ၣ် လဲၤဝဲဖိခွါ ဟဲလဲၤပာ်လၢကဲနၤ, အဝဲလဲၤပလၢပာ်အိၣ်နၤ, တဘျီန့ၣ်ပၢ်ကၠီဖဲလဲၣ်ညါလံ, နပၢ်ဒီးနၤတဂၤအၢ နဟးမီၢ်ကိးမုၢ်ဟါကိးမုၢ်ဟါန့ၣ်တၢ်န့ၣ်, နတ့လီၤဒီး ဘုဘ့ၣ်ခးသးတရၢန့ၣ် မ့ၢ်နကလဲၤကၠီၣ်ဖျိး ကၠီၣ်တဂ့ၤတမ့ၢ်ဘၣ် ကၠီၣ်ဒုးကၠီၣ်နၤ တၢ်မ့ၢ်သးပၢ်ဒီးအပှၤပၢ်ဒီးမိၢ်သးသ့ၣ်ညါက့ မ့ၢ်နကလဲၤကၠီၣ်ဒီး လဲၤကၠီၣ်ဖျဲၣ်နၤ, အတၢ်အၢပၢ်, ဒီးတၢ်ပနီၣ်ဖးဒိၣ်လံ, ပအီၣ်မ့ၤလၢဟံၣ်လၢဃီ မ့ၢ်တအါတိၢ်တအါယၢ်ဘၣ်ဒီး ပလဲၤအီၣ်မ့ၤလၢကျီၢ်ဒဲသ့ၣ်ဂ့ၤ, လၢအဝဲပုၢ်ဒ့ပိာ်ယီၤမုၢ်ဒဲသ့ၣ်ဂ့ၤ, ပလဲၤကၠီၣ်ဒီးပကစၢ်မ့ၢ်ကစၢ်ထံဒီး ကိးညါဝဲတစဲးဖိ, နမၤလၢန့ၣ် ပမ့ၢ်လဲၤအီၣ်ဘၣ်မ့ၤလၢပိာ်ယီၤမုၢ်ဒဲသ့ၣ်ဂ့ၤ ပတခွါတၢ်န့ၣ် ကစၢ်အိၣ်တဂၤလီၤဒီး တဖဲခုမၤအီၣ်သံး, အဃိန့ၣ်ဒီးဘၣ်လီၤ ပလဲၤကၠီၣ်ဘုဘ့ၣ်ခးသးတရၢအံၤဒီး အီၣ်ဝဲမ့ၢ်ဘဲဒီး ပကဒုးအီၣ်တ့ၢ်အီၤန့ၣ်, အပၢ်ဃီဒုး အီၣ် မၤဘၣ်န့ၣ်, ဘၣ်န့ၣ်အိၣ်, အဝဲန့ၣ်ယံာ်ထီၣ်, ယံာ်ထီၣ် ယံာ်ထီၣ်, ယံာ်ထီၣ်တဘျီန့ၣ် တၢ်တဲဝဲပှၤဒူဖိတဝီဖိန့ၣ် ဆီလီၤမၤတဘ့ၣ်ခံဘ့ၣ်, တဘ့ၣ်ခံဘ့ၣ်, အိၣ်ခွါကဒီးယံာ်ထီၣ်, ယံာ်ထီၣ်ယံာ်ထီၣ်န့ၣ် ပှၤဆၢဆၢမးန့ၣ်လီၤမၢ်တဘျီ, ဆၢဆၢမးန့ၣ်လီၤမၢ်တဘျီလီၤနၤဧၢ, ဒီးတၢ်တဲဝဲဖဲန့ၣ်ဆီလီၤမၢ်ခါဒ်နီၤ ပှၤကူပှၤကညီမ့ၢ်တသ့ၣ်ညါဘၣ်နာ်က့ စးကရၢသ့ၣ်ညါဝဲလီၤ, တဲဝဲဒၣ်န့ၣ် ပှၤအတၢ်န့ၣ်ကဲဝဲဒၣ်တမျၢ်အခိၣ်တဂၤန့ၣ် အတၢ်ဖံးတၢ်မၤလီၤနၤဧၢ, အဝဲဟဲအီၣ်ဟုၣ်ဝဲပှၤထိၣ်ပှၤဆီနၤဧၢ, အဃိန့ၣ်ဒီး အဝဲမၤတဘၣ်ဒၣ် တၢ်ကဲဝဲတမျၢ် တမျၢ်လၢဘၣ်အီၣ်ဟုၣ်တၢ်သ့, တမျၢ်လၢတအီၣ်ဟုၣ်တၢ်တအိၣ်နီတဂၤ, တမျၢ်လၢဘၣ်အီၣ်ဟုၣ်တၢ်ဒီးဘၣ်အီၣ်ဟုၣ်တၢ်န့ၣ်, တဘျီဒီးတၢ်တဲဝဲမ့ၢ်ဘၣ်ဃးဒီးလၢ ဖးလၢာ်န့ၣ်, ဖးလၢာ်ဝဲလဲၣ်, ဖးထီၣ်သ့, ဖးထီၣ်န့ၣ်သးဝဲနၤအိၣ် အိၣ်တနံၤဝဲတနံၤ, တသီဝဲတသီ ယံာ်ထီၣ်ယံာ်ထီၣ် ဟဲက့ၤအိၣ်ဝဲဒီး ပှၤထီၣ်ဘးလၢလါတဖၣ်လါညါက့ၤနၤဧၢ, 2 လါ 3 လါဖဲန့ၣ် တတဲဝဲက့ၤဘၣ်, တဲဝဲထီၣ်ဘးဖးယံာ်ဖိညါ, တဘျီန့ၣ်ဘၣ်တနံၤတခီန့ၣ် အဝဲတဲဝဲအကၠီနၤဧၢ, အကၠီ ဖျဲၣ်, အဝဲဆွံ, တမံၤဂ့ၤတမံၤဂ့ၤအပှၤ မ့ၢ်ပလဲၤထီၣ်ဟးတဃီဒီးတၢ်လၢ ထးခီယၤ ပလဲၤကၢလၢာ်ကၢလ့ဖိ, အဃိန့ၣ်ဒီးဖိခွါလၢညါလဲၤကၢဝဲန့ၣ် ပှၤ န့ၢ်ကၠါနၤက့ၤနၤဧၢ, အဃိန့ၣ်ဒီး မ့ၢ်ပလဲၤကၢဒီးကွၢ်လီၤယၤ မ့ၢ်ကန့ၢ်က့ၤနၤ ဘျီဒီး အကၠီတဲအီၤ သ့ၣ်ညါနၤကွၢ်နၤ, မ့ၢ်ဘၣ်လဲၤလဲၤ ဘျီနၤသုသ့ၣ်ဒီဖိ ဒီပုၢ်ဝဲၢ်ခံဂၤန့ၣ်လဲၤ, လဲၤထီၣ်ဝဲလၢနီၢ်ပှၢ်ပတီၢ်ဒုးဟးဝဲတချ့ဘၣ် လဲၤဝဲဘၢဘၢန့ၣ် ပှၤလဲၤဃုအီၣ်ဃုအီလၢနၤတဘၣ်က့ၤ, လဲၤဃုအီၣ်ဃုအီန့ၣ် ဃု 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 ဒုးတ့ၢ်တၢ် 2 နၣ်ရံၣ် 3 နၣ်ရံၣ်အတီၢ်ပူၤလီၤဒုး ပှၤမုၢ်ဘၣ်လီၤန့ၣ်က့ၤနၤ တဘျီနၤသုသ့ၣ်ဟဲက့ၤလီၤနၤ ဟဲက့ၤလီၤတဘျီန့ၣ် ပှၤဟဲက့ၤလီၤတုၤန့ၣ် နက့ၤဝဲလၢတဂၤဟံၣ်ကစၢ်ဃီန့ၣ်, တဘျီန့ၣ် ဟ့ၣ်, မ့မ့ၢ်လၢ ဖးထီၣ်န့ၣ် ဟဲက့ၤလၢဒၢးပူၤဒံးကွၢ်, ပှၤတဲတၢ်သီၣ်နံၣ်နူနံၣ်နၤ နံၣ်နူနံၣ်နၤ နံၣ်နူနံၣ်နၤနၤဧၢ, တဲတဲအသီၣ်တဘျီဖိနၤ အဝဲဟဲက့ၤထီၣ်တုၤဒံး ဟ့ၣ်, အဝဲဖု မၤဆၢဘုနၤထံၣ်လၢဖုမီၢ်ကျိနၤဧၢ, ဝဲဘၣ်ဒီးဖုမီၢ်ကျိန့ၣ် ကဟဲကၢ်ဝဲလၢပှၤဒံၣ်ဖိဖိလံၤတဂၤဂၤသ့, ဟဲလၢဒီးကီၢ် ဟ့ၣ် ဝ့ၢ်ဖျီၣ်, ဝ့ၢ်ဖးတံၢ် ဝ့ၢ်ကၠီ, အ့ နတၢ်ဒ်ဖျဲၣ်ဖးတံၢ် နဟဲမၤတုၤလၢသးဟံၣ်သးဃီညါမ့ၢ်နီၤ သးတဲပၠးနတဝီလၢ ညါခါပူၤကွံာ်တမီၢ်လံဒီးနတၢ်န့ၣ် နဟဲဘၣ်ဒံးအီၤ, ဟဲဘၣ်လီၤမ့ၢ် ဖိဒိၣ် ကဲ တမံၤဂ့ၤတမံၤဂ့ၤဒီးပျီၢ်နတၢ်န့ၣ် နဘၣ်ကၠီၣ်ဘၣ်သ့ ဟဲက့ၤထီၣ်လၢဒၢးပူၤလံသ့, တဘျီန့ၣ် ဖးညၣ် ဖးထီၣ်န့ၣ် အဝဲက့ၤထီၣ်လၢဒၢးပူၤနၤ, လံာ်လဲၢ်က့ၤသးဃဲးဃဲးလီၤဒ်လဲၣ် ဆ့ၣ်နီၤတဲသကိးတၢ်န့ၣ် အဒိးဖဲန့ၣ်တၢ်အိၣ်ဝဲဖိခွါဖးနါနၢတဂၤ, တဘျီန့ၣ်ဖုသးပှၢ်တဂၤန့ၣ် အဝဲဖုမီၢ်ကျိန့ၣ်တဲသကိးတၢ်နံၤနူ နံၤနူနံၤနူလီၤဒ်ပှၤ အဝဲ ဖုမီၢ်ကျိန့ၣ် တဲကၢ်တၢ်တဘျီဖိနၤ, မ့ၢ်ဘၣ်ဃးလၢသံၣ်ဖိဃာ်ဖိလၢတဲတအီဘၣ်မ့ၢ်, မ့ၢ်တအီဘၣ်ဂ့ၤလီၤ, ဘၣ်ဒီးကဆှဲကွၢ်ဒံၣ်ဖိဖိလံၤကန့ၣ်, တဘျီန့ၣ်ဖးထီၣ်တဲအီၤလၢပှၤဖု လဲၤဖးတံၢ် တမံၤဂ့ၤတမံၤဂ့ၤဒီးအိၣ်ကိးနီၢ်သးဖဲနီၤ 3 သီ 4 သီဖဲန့ၣ်သု, တဲအိၣ်ကိးနီၢ် 3 သီ 4 သီဒီးအိၣ်ကိးသ့လၢမ့ၢ် ဘၣ်မနုၤဃိလဲၣ်လၢဟံၣ်လၢဃီန့ၣ် တၢ်ဖံးတၢ်မၤတအိၣ်နီတမံၤဒီးယဲဒၣ်အံၤန့ၣ်, ဖုမီၢ်ကျိန့ၣ်တဲအီၤကန့ၣ်မး, တဘျီန့ၣ်အိၣ် အိၣ် တဘျီဖဲန့ၣ်တသီ ခံသီတသီနၤ တၢ်တဲဝဲလၢ ခံသီတသီန့ၣ် ဘၣ်တနံၤတခီန့ၣ် ပိာ်ယွၤမုၢ်န့ၣ် အဝဲဟဲဝဲလၢ အဝဲဖးနါနၢအိၣ်နၤဧၢ, အဝဲဟဲထီၣ်နဲၣ်ထီၣ်နဲၣ်ဟဲတုၤလီၤဒုးကိး ဝ့ၢ်ကၠီ ဝ့ၢ်ကၠီနါနၢ နအိၣ်လၢဟံၣ်ဧါ, ဝဲဘျီန့ၣ်တၢ်အိၣ်လၢဖုမီၢ်ကျိဒီး ဖုမီၢ်ကျိလီၤလီၤ ဖျီၣ်မတၤဂၤလီၤတၢ်လံၤဖိသ့ၣ်, ဖးနါနၢတအိၣ်လၢဒၢးဘၣ်, ဖးနါနၢန့ၣ် အတၢ်ဟးနၤဧၢ အတၢ်ဟးလဲၤဘျီ, သ့ၣ်ညါတၢ်ဟးလဲၤမုၢ်လဲၤဖျီၣ်ဒံးယၤဘၣ်နၤ, ဘျီနၤ, ပိာ်ယွၤမုၢ်ဒီး မ့ၢ်တအိၣ်ဘၣ်ဒီးတမံၤဂ့ၤတမံၤဂ့ၤဟဲလဲၣ်, ဒီး ဝ့ၢ်တံၢ်, ယဖးတံၢ်မၤအိၣ်ဧါ, အိၣ်လီၤမုၢ်, တဘျီမုၢ်ဒီးပိာ်ယွၤမုၢ်န့ၣ် အဝဲလဲၤထီၣ်လၢဒၢးပူၤနၤ, လဲၤထီၣ်တုၤလၢဒၢးပူၤဒီး အဝဲကွၢ်ဃီၤဝဲဖုမီၢ်ကျိတဘျီဃီပလၢၢ်ဝဲလီၤနၤဧၢ, ဒီးအဝဲကွၢ်ဃီၤလၢဖးတံၢ်တဘျီဃီန့ၣ် အဝဲပလၢၢ်ဝဲက့ၤနၤ, မဲာ်ကံဒီးတကဲးဖိတမှဲးဖိညါနၤ, သးဖးတံၢ်တဂၤအံၤလၢ ညါခီဒီးတကိၢ်တဂီၤဒီး, ဒီးတဘျီညါဒီးမ့ၢ်အကၠိကိၢ်ကၠိဂီၤဒီး လ့ၣ်လီၤဂာ်လၢသူကသံၣ်ကပာ်တၢ်ဂ့ၤတၢ်ဝါကးအီၤတစိၤက့ၤနၤ, ဒီးကွၢ်လၢ ဖုနါနၢ ဖုမီၢ်ကျိတဂၤန့ၣ်သု အဝဲကွၢ်ဃီၤဖုမီၢ်ကျိတဂၤန့ၣ် ပှၤပလၢၢ်ဘၣ်ဒ်သိးဒီးတၢ်ဂ့ၤတၢ်ဝါကးအီၤတစိၤက့ၤ, အသုသ့ၣ်ခံဂၤန့ၣ် ပှၤအကၠိန့ၣ်ဒ်သိးသိးလီၤ, ဘၣ်ဃးလၢ အဝဲပိာ်ယွၤမုၢ်ပလၢၢ်ဝဲန့ၣ်, တၢ်မ့ၢ်သးပိာ်ယွၤမုၢ်တတဲပိာ်တဲဘၣ်, အဝဲပျီၢ်ဒီး အဝဲတံၢ်ဘၢၣ်ခါန့ၣ်တကး တံၢ်ဘၢၣ်ခါဝဲလဲၣ်, အဝဲတံၢ်ထီန့ၣ်တကးဖျီၣ်, ဒီးဖိဒိၣ် နတၢ်န့ၣ် နဟဲမၤတုၤလၢဖါတံၢ်အီၤ တၢ်ဂ့ၢ်တၢ်ကျိၤလီၤတိၢ်လီၤဆီအိၣ်မံၤမံၤဃီနၤ. တၢ်ဂ့ၢ်တၢ်ကျိၤလီၤတိၢ်လီၤဆီဒ်တအိၣ်ဘၣ်, တၢ်မ့ၢ်သးတမံၤဂ့ၤတမံၤဂ့ၤဒီး သးဆိကမိၣ်ဧၢ သးအိၣ်လၢဒူပူၤတဝီပူၤ တၢ်ကၢၣ်တၢ်ကျူသးသးရၢ သးဆိကမိၣ်သးကမၢဒီးကွၢ် သးကၠီအဝဲဖးညၣ်လံဒီး ဖးနးနၢဟးယူၤဒီးသးတဘျီဒီးနၤ. တဘျီဒီး လၢအဝဲဖုမီၤကျိၤ ဖုလံၤ, နတၢ်န့ၣ် နဟးလၢခူပူၤပှၢ်ပူၤမုာ်က့ၤအီၤနၤ, ဖုကွၢ်လၢနပိာ်နပၢ်တလီၤဂာ်လၢပှၤဟးလၢခူပူၤပှၢ်ပူၤဖိဒီးဖုတဲ. ဘီယၤမ့ၢ်တဲအီၤဖု, သးဝဲဟးမုာ်ဒုးမုာ်လၢ တၢ်မဲာ်သးတၢ်ပိာ်အိၣ်ဖျဲၣ်လၢခူပူၤပှၢ်ပူၤလီၤဒီး ဘၣ်ဟးဝဲလၢခူပူၤပှၢ်ပူၤန့ၣ် နတဟးလၢခူပူၤပှၢ်ပူၤန့ၣ်လဲၤဘျီ. ဘျီန့ၣ် ပှၢ်ဖုနးနၢ ဖုမီၤကျိၤန့ၣ်တဲအီၤ ပှၤအလဲၤတမံၤဘၣ်ဖုလံၤ, ဒီးနတၢ်န့ၣ် နမ့ၢ်ဟးမးလၢခူပူၤပှၢ်ပူၤမ့ၢ်မုာ်ဒီးနတၢ်န့ၣ် နကလဲၤပျးဖုခံဧါ. နမ့ၢ်လဲၤပျးဖုခံလၢဖုဒူဖုတဝီဒီး အပှၤနဟးလၢခူပူၤပှၢ်ပူၤဒီး စံးပျ့ၤတဲတဲနၤ မၤသးလ့ၣ်တပၤအံၤ သးဆိကမိၣ်တဝီဒိၣ်ကဒီး ပှၤဟးဝဲ အါနၤ စံးတပီပျ့ၤဘၣ်န့ၣ် လၢသးအိၣ်ပာ်န့ၣ် သဝီဆံးက့နၤ. ဘျီဒီးတဲအီၤဒီးဖု, မ့ၢ်ကဲနတၢ်န့ၣ် နအိၣ်ဒူတဝီဖဲလဲၣ်ဘၣ်လီၤ. တဘျီဖုမီၤကျိၤတဲအီၤ ဖုလံၤ ဖုအိၣ်တဝီလၢန့ၣ်လၢန့ၣ်လၢန့ၣ်နၤဧၢ. ဖုနအိၣ်တဝီဖဲန့ၣ်တဖျၢၣ်န့ၣ် ဘၣ်ပိာ်လီၤ. အဝဲန့ၣ်ကဲဝဲဒၣ်ကဒ့ပီၤအလီၢ်ဖဲန့ၣ်လီၤတၢ်. မ့ၢ်အီၤဖုလံၤ, အမ့ၢ်ဝဲသု တဘျီနၤသုသ့ၣ်တိလိာ်သးန့ၣ် ပှၤတဲတၢ်ပှဲၤ ဒီးတၢ်နံၤတၢ်အ့နၤဧၢ. မ့မ့ၢ်လၢ ဖုမီၤကျိၤန့ၣ် အဝဲပလၢၢ်ကီးဝဲက့ၤလီၤ. တၢ်ဖိသၣ်တဂၤဒီး တဲဒၣ်ဒီးပှဲၤဒီးတၢ်နံၤတၢ်အ့ နမဲာ်သးဒီးဖျါလီၤဂာ်ခုကညီလီၤ. တၢ်မ့ၢ်သးမ့မ့ၢ်လၢအကၠိအကျါ လၢဘၣ်ဃးလၢအကၠိလၢနကျါဒီးတၢ်တအိၣ်နီတမံၤဘၣ်နၤဧၢ. ဖုမီၤကျိၤဆိကမိၣ်ဘၣ်ဒီးဖိသၣ်ဖိတဂၤဒီးယိယိဖိလီၤ. အဃိန့ၣ်ဒီး ဘၣ်ကွၢ်ထွဲအသး မ့ၢ်ဟးလၢခူပူၤပှၢ်ပူၤဒီး အဃိန့ၣ်ဒီး အဝဲဟဲကိးဝဲဖးနးနၢန့ၣ် ဒီးဖးညၣ်လံၤန့ၣ်. တဘျီဒီးပယီၤမ့ၢ်တဲအီၤ ဖုမ့ၢ်ကဲန့ၣ် တမံၤတမံၤဂ့ၤဒီး နမ့ၢ်အိၣ်ဒူတဝီဖဲန့ၣ် နဘၣ်ပိာ်နၤ, ဒီးနတၢ်အံၤန့ၣ်ဟဲ နသ့ၣ်ညါလီၤသးဒီးသးဖါတံၢ် ဖးထီၣ်ယၤလီၤ. တဘျီန့ၣ် အဝဲတဲပျးဝဲန့ၣ် တဲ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 ပျးဝဲတဘျီလီၤဒီး မ့ၢ်သ့ၣ်ညါလီၤသးဒီး နဂ့ၤလီၤ. အဃိန့ၣ် တမံၤဂ့ၤတမံၤဂ့ၤဖု လၢဝဲတံၢ် ယကလဲၤလၢယဖါတံၢ်ဖးထီၣ်အိၣ်စဲးဖိ ယကလဲၤကးဖးညၣ်လံၤဒံး. အဝဲလဲၤဒီးလၢဖးထီၣ် လဲၤလၢဖးညၣ်လံၤအိၣ်န့ၣ် တထံၣ်ဒီးဖးညၣ်လံၤက့ၤဘၣ် မုၢ်ဃ့ၢ်မုၢ်ဘၣ်လီၤယါန့ၣ်. ဝဲဘျီန့ၣ် ပှၤဖးပျဲၢ်ခီခီတကဲက့ၤ အဝဲက့ၤလၢအဒၢးခံကဒၢလီၤမး. မ့ၢ်တဲလၢ ဖးညၣ်လံၤဒီးဖးနးနၢန့ၣ် အဝဲလဲၤဝဲလၢကျီၢ်ဒဲးသၢ လဲၤဝဲလၢကျီၢ်ဒဲးတဘျီဘျီန့ၣ် ပှၤတဲတသ့လၢၤဘၣ်. လဲၤမၤအီၣ်မၤအီအီၣ်သကိးဝဲမ့ၢ်ဖဲန့ၣ်ပှဲၤ ဒီးတၢ်မုာ်တၢ်ခုၣ်န့ၣ် တၢ်တဲဝဲဖးညၣ်လံၤဒီးဖးနးနၢန့ၣ် လီၤဒုးဝဲဒီးဖုသးဖါတံၢ်သးပှၢ်တဂၤန့ၣ်နၤဧၢ. လီၤဒုးဝဲန့ၣ် တမ့ၢ်လီၤဒုးယိဖး ခီဖျိလၢဖါတံၢ်သးပှၢ်တဂၤန့ၣ် တၢ်တဲဝဲပှၢ်မၤလီၤသးကညီၤသးယါသးဒီးမ့ၢ်အီၤလဲၤသ့ တဲတၢ်ဒီးသ့ဖျဲးဒီးဘၣ်. အဃိန့ၣ်ဒီး ဖးညၣ်လံၤဒီးဖးနးနၢန့ၣ် လီၤဘျးလၢသုသ့ၣ်တၢ်စံးတၢ်ကတိၤကျါဒီး သးပ့ၤနီၣ်က့ၤပိာ်ယီၤမုၢ်န့ၣ် တၢ်မ့ၢ်သးမ့မ့ၢ်လၢပိာ်ယီၤမုၢ်န့ၣ် နရ့အမ့မ့ၢ်ရ့ရ့မ့ၢ်မုၢ်ဆိလီၤ ဘၣ်ဆၢနီတမံၤဧါ န့ၣ် အိၣ်ဒီးဖဲန့ၣ်ပှၢ် လဲၤဝဲဒၣ်ကိးမုၢ်ဟါနၤ, လဲၤကိးမုၢ်ဟါလီၤဒီး ပှၢ်အပၢ်သ့ၣ်ကတၢၢ်က့ၤလီၤနၤ, အ့ၣ် ဖိခွါတဂၤဖဲလဲၣ်, ဟါမးကိးမုၢ်ဟါကိးမုၢ်ဟါ, တၢ်မ့ၢ်သးနၤနီၤဖးဒိၣ်လီၤဒီး အမိၢ်အပၢ်ဒီးကဒုဒီးမဲာ်ဆှးက့ၤ အမိၢ်အပၢ်ဆိကမိၣ်လၢသးပူၤ နပိာ်ခွါတဒိးတုၤခိၣ်ပှဲၤ သူၣ်န့ၢ်သးန့ၣ်ကတၢၢ်လၢာ်လံ. အဃိန့ၣ်ဒီး တၢ်လၢနသးစွဲတမံၤဒီးနမၤလီၤ, ကြၢးဧါတကြၢးဧါဒီး နကစၢ်ဒုးကွၢ်သ့ၣ်ညါလီၤ. အဃိန့ၣ်ဒီး အမိၢ်အပၢ်ဆိကမိၣ်ဝဲဒၣ်န့ၣ် မၤဘၣ်ဘၣ်ဝဲလၢတၢ်သူၣ်မံသးမုာ်အပူၤန့ၣ်, ဒီးတၢ်တဲဝဲပှၢ်ဖးညၣ်လံၤဖးနးနၢဒီးဖါတံၢ်သးပှၢ်တဂၤန့ၣ် အသုသ့ၣ်န့ၣ် အိၣ်ဟူးဝဲတပူၤဃီနၤ, လဲၤက့ၤဘုဘ့ၣ်ခးသးမ့ၢ်လၢာ်န့ၣ် က့ၤဟံးအီၤဘုဘ့ၣ်ခးသး အဃိန့ၣ်ဒီး မ့ၢ်ဘၣ်လၢခုးဒဲပူၤတၢ်ဒိးတၢ်လၣ်န့ၣ် သုသ့ၣ်သူဝဲဖျးဝဲမၤဝဲ, အိၣ်ဒီးဖဲန့ၣ်ပှၢ်တနံၤဝံၤတနံၤ တသီဝံၤတသီ ပှၢ်တ့ၢ်တၢ်ဖဲန့ၣ် ခံသီသၢသီတဘျုးဖိသီညါက့ၤ တဘျီန့ၣ်ဒီး ပှၢ်မ့မ့ၢ်လၢဖုမီၤကျိန့ၣ် အဝဲက့ၤကွဲဟးဝဲဒၣ် ဖးလၢာ်နၤဧၢ, ဖးလၢာ်ဝဲလၢ က့ၤကွဲဘၣ်ဖးထီနၤဧၢ, အဝဲကွဲဝဲဖးထီဒီးပိာ်ယီၤမုၢ်န့ၣ်, အဝဲကွဲဖးထီဒီးပိာ်ယီၤမုၢ်န့ၣ် မ့ၢ်ဝဲတၢ်က့ၤဟးလၢအတဝီနၤ, တဘျီဒီး မၤဘၣ်ပိာ်ယီၤမုၢ်န့ၣ်က့ၤအတိၢ်အနၢ်ယံၤလီၤဒီး ဝဲပျၢ်ထီၣ်ဝဲအကၠီဖးထီ အဝဲဖါတံၢ်ဖးထီခံဒီးဖုသးပှၢ်တဂၤ ဖုမီၤကျိအခံန့ၣ်, တဘျီဒီးသုသ့ၣ်န့ၣ်ဟဲက့ၤဝဲလၢဒူတဝီန့ၣ်, သုသ့ၣ်န့ၣ်ဟဲက့ၤ ဟဲက့ၤ ဟဲက့ၤ ပမ့ၢ်တဲလၢဖုၣ်န့ၣ် နပှၢ်တနံၤမုၢ်ဃ့လီၤကျဲဒီး က့ၤဝဲတုၤက့ၤနၤ, ပှၢ်က့ၤဝဲတုၤလၢ အဝဲဖုမီၤကျိဒၢးန့ၣ်သု က့ၤဝဲတုၤလၢဖုမီၤကျိဒၢးဖဲန့ၣ်တဘျီဒီး ပှၢ်ဖးပိာ်ယီၤမုၢ်တဂၤဒီးဖါတံၢ်ဖး အဝဲဖးထီန့ၣ် လဲၤထီၣ်တုၤလီၤဒီး ပှၢ် ပဝဲဖုသးပှၢ်န့ၣ်န့ၣ် မၤအီၣ်မၤအီယီၤတၢ်ဝံၤတဘျီန့ၣ် သုသ့ၣ်န့ၣ် အီၣ်မ့ၤအီထံဝံၤ တဲသကိးနၤ, တဲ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 ဒီးဘၣ်ဖျီဒ်န့ၣ် ပှၢ်ဖးထီန့ၣ်တဲဝဲပှၢ် ဖိဒိၣ် တမံၤဂ့ၤတမံၤဂ့ၤဒီးအံၤဒုနီၤ တၢ်တမ့ၢ်လၢတၢ်လီၤယံၤတၢ်လီၤထီဘၣ်. အဃိန့ၣ် အဝဲဒုးကဲဝဲဒ်သိးဒီးနဟံၣ်နဃီက့ၤလီၤ. ဒီးပကအိၣ်ဖဲတဝီဖဲန့ၣ်နီၤ ပကအိၣ်မ့ၢ်အါသီ ခံသီ အသၢသီ အသၢသီ အလွံၢ်သီဖဲန့ၣ်ဒီး ပကဟးပၠီဒီး ပကဟးပၠီဒီး မ့မ့ၢ်လၢသးကၠီန့ၣ် ကဲဝဲတဝီသးပှၢ်အဃိန့ၣ်ဒီး ကဟးဝဲဒ်သိးသးဒုးဟးတချုးဘၣ်. အဃိန့ၣ်ဒီးတမံၤဂ့ၤတမံၤဂ့ၤ မ့ၢ်ဘၣ်ဃးလၢနၤဒုန့ၣ်နီၤ သးဆိကမိၣ်ဒု နတယာ်လီၤနသးဘၣ်က့ၤလီၤ. ပကဟးလၢခူပူၤပှၢ်ပူၤဒုဒီး နကဲဝဲပှၤကညီလၢတၢ်လဲၤခီဖျိဖးအါတဂၤတဂၤအဃိညါ ဒီးသးဒီးသးဖုအံၤဒု တၢ်လဲၤခီဖျိက့ၤလီၤ. အဃိန့ၣ်လၢဂီၤဒုဖါတံၢ်ဒုနီၤ ကမၢဝဲဒၣ်ဖါတံၢ်ဖုန့ၣ် အဃိန့ၣ်ဒီးဖုမီၤကျိဒုကလဲၤဟးဆှၢပှၤလၢပှၢ်တဘ့ၣ် ကလဲၤဟးဆှၢပှၤလၢပှၢ်တဘ့ၣ်ဒု ကလဲၤဝဲဒီသီကျဲအခံသီဧါ ဒုကလဲၤမံတ့ၢ်ဖဲန့ၣ်ဒု ပကလဲၤဃုအီၣ်ဃုအီဒီးဆၣ်ဖိကီၢ်ဖိ တဘျီလီၤဒု ပမ့ၢ်တဲလၢဖုန့ၣ် အသုသ့ၣ်န့ၣ်ဒီး အိၣ်တုၤမုၢ်ဆ့ၣ်ထီၣ်တနံၤဒီး သုသ့ၣ်န့ၣ်လဲၤဝဲလၢခူပူၤပှၢ်ပူၤန့ၣ် လဲၤလၢခူပူၤပှၢ်ပူၤဒီး ခံကဒၢလီၤမၢ်လီၤ ပှၤတတဲဝဲလၢၤဘၣ်. ပှၤက့ၤတဲက့ၤလၢဖးညၣ်လံာ်ဒီးဖးနါနၢန့ၣ် ဒီးတၢ်တဲဝဲမ့မ့ၢ်လၢဖးညၣ်လံာ်ဒီးဖးနါနၢန့ၣ် တုၤလၢအဝဲလီၤဒုးဝဲဒီးတမျၢ်ခိၣ်တဂၤန့ၣ်နံၣ်လီၤဒ်န့ၣ် တၢ်တဲဝဲတဟါဃီညါတတီၤခဲန့ၣ် အပၢ်န့ၣ်ဟးထီၣ်သုနီၤ ဖးနါနၢအပၢ်ဖးထီန့ၣ် ဟးထီၣ်ဝဲဒီးပိာ်ယွၤမုၣ်န့ၣ် ဟဲက့ၤအသုသ့ၣ်ခံဂၤန့ၣ် က့ၤကွၢ်လၢက့ၤကိးဒီးပိာ်ယွၤမုၣ် ပိာ်ယွၤမုၣ်တအိၣ် ဟဲက့ၤကိးအပၢ် ပၢ်တအိၣ်န့ၣ် မ့မ့ၢ်လၢဖးညၣ်လံာ်ဒီးအပၢ်အိၣ်လီၤ. အဃိန့ၣ်ဒီး အသုသ့ၣ်ကွၢ်လီၤမဲာ်ယၤခီ ယၤခီ တမံၤဂ့ၤတမံၤဂ့ၤ ပှၤပျဲၢ် ကၠီညၣ်လံာ် ပှၤပပုၢ်ဒ့ခွါပိာ်ယွၤမုၣ် ပှၤမ့ၢ်အိၣ်ပလဲၤမံလၢ အဒၢတၢ်ဘှံးတၢ်ဘှီကဒၣ်အံၤ ဒူပူၤတဝီပူၤ ပှၤတၢ်သီၣ်က့ၤနုာ်က့ၤနၤကဲ တမံၤဂ့ၤတမံၤဂ့ၤ တနၤညါအံၤ ခဲမနၤကပလဲၤမံအိၣ်ကီး ပလဲၤမံလၢဒဲန့ၣ်ဝံၤလီၤ. သုသ့ၣ်ခံဂၤန့ၣ်ကွၢ်လီၤမဲာ်ယၤခီ ယၤခီ လဲၤမံလၢဒဲဝံၤလီၤ. ပှၤဘျီန့ၣ် သုသ့ၣ်ခံဂၤန့ၣ် က့ၤကတဲာ်ကတီၤထီၣ်ဝဲလံာ်ပ့ၤဖိတၢ်အီၣ်တၢ်အီသံးဖိတခွဲးဖိယၤတဘ့ၣ် ခိၣ်တခၢၣ်သ့ၣ်ဆ့ကၤဖိတဘ့ၣ် ဝံၤတဘျီဘျီဒီးသုသ့ၣ်န့ၣ် ပှၤကၠီဒီးဝဲမုၢ်ဟါဒီးလဲၤဝဲလၢကျီဒဲန့ၣ် ဒီးဖးညၣ်လံာ်ဒီး ဖးနါနၢန့ၣ်လဲၤဝဲတုၤလၢကျီဒဲတဘျီဒီး ဝါ လၢနဂၤဒုးဖီၣ်မ့ၤဖီၣ်ထံဟဲ တအိၣ်လီၤတီၤတဘျီဒ်န့ၣ် ပှၤကျီဒဲန့ၣ် တၢ်တဲဝဲမ့ၢ်လဲၤဝဲလၢခီၣ်ဒုး လၢတဝီပူၤလၢကျီဒဲန့ၣ်ကဘၣ်လၢမနုၤ 20 ညါက့ၤ ဖးယံၤဖိညါ သုသ့ၣ်န့ၣ် မၤဝဲအကျီဖးယံၤညါက့ၤ ကျီတကျီန့ၣ်ကျီဖးလဲၢ်ညါက့ၤ တၢ်ဒဲခီဒုးအိၣ်ပၠးလၢတၢ်ခံလီၤလၢပှၤကတီၢ်ထံးဘၣ်န့ၣ်ဒုးဝံၤဝဲန့ၣ် ဘၣ်ဒီးသုသ့ၣ်န့ၣ်လဲၤဝဲတုၤလီၤဒုး ပှၤမၤအီၣ်မၤအီလံ မၤအီၣ်မၤအီအီၣ်မ့ၤအီထံဝံၤလီၤဒုးဆ့ၣ်နီၤအီ လိာ်ကွဲဒီးဝဲသံး တခွဲးတခွဲး မၤဒီးဝဲကယီကယီ အီဒီးဝဲတစဲးတစဲး အီဒီးဝဲတၢ်ညၣ်န့ၣ် ကယီကယီအီၣ်ထုးစက့ ပှၤ ဘဲဂ့ၤမးနၤဧၢ တဘျီဒီးအိၣ်တဘျီဖိန့ၣ် ဖါတံၢ်ယၤန့ၣ်တဲဝဲ ကျဲဖိဒိၣ် ဝါ နသုခံဂၤဒုးဖါတံၢ်ဟဲအိၣ်ဒီးနသုလၢသုတၢ်လီၢ်တၢ်ကျဲဒုး ပှၤန့ၢ်ဒီးလၢအနွံလံနၤ ထီၣ်ဘးလၢအနွံနွံလံ. အဃိန့ၣ်ဒီးကဲ တမံၤဂ့ၤတမံၤဂ့ၤ နသုခံဂၤဒုးန့ၣ် ပှၤကိးမံၤကိးသးနသုဒ်လဲၣ်. တဘျီဘျီန့ၣ်ဒီး မ့မ့ၢ်တဂၤန့ၣ်လၢ ဖးညၣ်လံာ်န့ၣ်တဲအီၤ မၤဝဲဖါတံၢ် သးဝဲဒုးပှၤကိးမံၤကိးသးသးလၢဖးညၣ်လံာ်လီၤ. ဘျီန့ၣ်ဖးနါန့ၣ်တဲအီၤ ဖါတံၢ် သးဝဲဒုးတဘျီညါဒုး ပှၤသးကတဲလိာ်တဲဃီနၤ သးမံၤသးသးယံၤနၤဧၢ တၢ်တကးဟံးဒီးတၢ်ခီၣ်ထံး ပှၤကိးသးလၢဖးနါနၢလီၤ. သးကၠီန့ၣ်မံၤလၢဖးညၣ်လံာ် သးကစၢ်န့ၣ်မံၤလၢဖးနါနၢ အဃိန့ၣ်ဒီး အဝဲအပၢ်ဒီးသးပၢ်န့ၣ် ပဒီပုၢ်ဝဲၢ် အဒီပုၢ်ဝဲၢ် အဃိန့ၣ် ပကဲဝဲဒီမုၣ်ဒီတခွါ တၢ်မ့ၢ်သးပကဲဝဲဒီတခွါနာ်က့န့ၣ် ပဝဲခံဂၤဒုးပပာ်လီၤသးလၢဒီပုၢ်ဝဲၢ်လီၤ. တၢ်ပုၢ်တဂၤဝဲၢ်တဂၤလီၤဒီး အဃိန့ၣ်ဒီး တမံၤဂ့ၤတမံၤဂ့ၤ ဒီးမ့ၢ်ကဲန့ၣ် ဖါတံၢ် လၢနၤမ့ၢ်ပှၤကိးမံၤကိးသးနၤဒ်လီၤ. ဝဲတဘျီန့ၣ် တမျၢ်ခိၣ်တဂၤန့ၣ် တတဲလီၤမံၤဘၣ်နၤဧၢ. တဘျီန့ၣ်ဒီး အဝဲတဲတလၢဝဲဒံးဧါ, တဲကပာ် တဲကဒၢက့ၤဝဲန့ၣ် တဲ သးဝဲဒုးပှၤကိးမံၤကိးသးသးလၢအဂုၤအဂၤဒုးပှၤတကိးဘၣ်, ပှၤကိးသးလၢဖါတံၢ်ဖါတံၢ်လီၤနၤဧၢ. မ့မ့ၢ်ပှၤကညီလၢရဲၣ်ဒ်သိးနသုဒီး မ့ၢ်ထံၣ်သးဒီးကိးသးလၢဖါတံၢ်လီၤ. လၢသးဒူသးသဝီန့ၣ် တက့ၢ်လၢဖါတံၢ်ပှၢ်, လၢပှၤကညီလၢညါမ့ၢ်ပှၤနသုတကဲဒီး တံၤဘီၣ်တံၤပှၢ် အကိးသးလၢတံၤ, မ့မ့ၢ်သးဒီးပှၤကိးသးလၢတံၤပှၢ်ဒ်န့ၣ်သု, နကိးလၢတံၤပှၢ်ဒီးန့ၣ်, နကိးလၢတံၤဘီၣ်ဒီး နကိးလၢတံၤ အဝဲအဘီၣ်ဒီးန့ၣ်လီၤ. ကွၢ်ဖဲနကကိးလီၤ. တၢ်မ့ၢ်သးသးကွၢ်လၢနသုရဲၣ်ဒီး ကိးသးလၢတံၤ အဝဲတံၤပှၢ်န့ၣ်ဝံၤလီၤ. တဘျီန့ၣ်ဒီး တဲသကိးတၢ်, တဲတဲတဲဘၣ်အီၤဒီးပှၤတီၢ်လီၤလံ, မံတမံဒံးဘၣ်. တဲသကိးတၢ်ဖးညၣ်လံာ်ဖးနါနၢတံၤပှၢ်န့ၣ်, တဲတဲတဘၣ်အီၤဒီးပှၤတံၤပှၢ်န့ၣ်တဲအီၤပှၤလဲၣ် တမံၤဂ့ၤတမံၤဂ့ၤဖိဒိၣ် နသုခံဂၤအံၤမ့ၢ်နသုဖိမါဝံၤယဲဒၣ်. ဘၣ်ဘျီန့ၣ်အဝဲ ဖးညၣ်လံာ်ဖးနါနၢတဲအီၤ တံၤပှၢ် လဲၤဖါတံၢ် ဝဲဒုးပဒူပတဝီ ပိာ်မုၣ်ဂ့ၤဒုဒီးဒိၣ်ဝဲနၤ တၢ်မ့ၢ်သးကွၢ်တဂ့ၤနီတဂၤကၢ် လဲၤထံၣ်လိာ်သးဒီးဖိဒီးမါဖျဲးဝဲရဲၣ် တတိလိာ်သးဒီးဖိဒီးမါဘၣ်. ဘျီဘျီတဲတဲတဘၣ်ဝဲလီၤဒ်လဲၣ်, နသုဖိနသုမါမ့ၢ်တအိၣ်န့ၣ် မ့ၢ်နသုကပျၢ်ဖါတံၢ်ယဲနၤ, ပျၢ်နခံအီၤနကလဲၤဘျီ, ဖါတံၢ်ဆိကမိၣ်ဖါတံၢ်ကက့ၤလၢ ဖါတံၢ်ဒူသဝီနၤဧၢ, အဃိန့ၣ်သးသ့ၣ်ညါ ပှၤကူပှၤကညီလၢအီၣ်ဝဲသးပာ်စုလီၢ်ခီၣ်ခိၣ်အကျိၣ်အစ့လၢကတ့ၢ်ဖးဒိၣ်ပူၤဖဲန့ၣ်တရၢန့ၣ် စ့သ့ၣ်ဂ့ၤ တၢ်ထူးတၢ်တီၤသ့ၣ်ဂ့ၤဒုးတမ့ၢ်တစဲးဖိဘၣ်ဒီး ဒိၣ်ထီၣ်ထၢညါ, အဃိန့ၣ်သးသ့ၣ်ညါဒူသဝီန့ၣ် ပှဲၤဖျၢၣ်လဲၣ် ပှဲၤဖျၢၣ်လဲၣ် လၢအဒီပုၢ်ဒီဝဲၢ်ဘၣ်ထွဲလိာ်သးလၢပှၤကွၢ်ဝဲသးဟံၣ်ဖိဃီဖိတမုာ်ဘၣ်တရၢန့ၣ် သးဃုသ့ၣ်ညါန့ၣ် သးသ့ၣ်ညါ အသုသ့ၣ်န့ၣ်န့ၣ် န့ၢ်ဝဲသးပာ်ကျိၣ်စ့စုလီၢ်ခီၣ်ခိၣ်, အဃိန့ၣ်ဒီး ကဲဒိၣ်ကဲထီလဲၤထီၣ်လဲၤထီလီၤ. တၢ်မ့ၢ်သးမ့မ့ၢ်လၢသးအံၤန့ၣ် သးဘၣ်ဟးအိၣ်လီၤလၢပှၤတၢ်လီၢ်တၢ်ကျဲ သးကွၢ်လီၤသးသးန့ၣ် နမ့ၢ်န့ၣ်ဆွံတဒုလၢကစၢ်တအိၣ်ဘၣ်န့ၣ်, အဃိန့ၣ်သးဆိကမိၣ်ခဲမုၢ်ဂီၤဒီး သးကဖျီၣ်လၢဂီၤဂီၤသးကက့ၤလၢ သဝီလၢ အဝဲ မၤသံသးမိၢ်သးပၢ် ဟံးသးမိၢ်သးပၢ်ကျိၣ်အစ့တရၢန့ၣ် သးကက့ၤ က့ၤဟံးကဒါက့ၤခဲလၢာ်လီၤနၤဧၢ. တဘျီန့ၣ် ဖးညၣ်လံၤဖးနါန့ၣ် သးကညီၤဘၣ်ဝဲဒၣ် အဝဲ တံၤပှၢ်က့ၤနၤဧၢ, ဆိကမိၣ်ဒၣ်ယၤခီ ယၤခီပှၤ သုသ့ၣ်နးလီၤသးဘူးက့ၤနၤဧၢ, သ့ၣ်ညါဝဲလၢအိၣ်ဒီးတၢ်ဂ့ၤတၢ်ဝါအဃိန့ၣ် ဒီးညါန့ၣ်ကၠီ အဝဲန့ၣ်ဖါတံၢ် တမံၤဂ့ၤတမံၤဂ့ၤ နမ့ၢ်ဒ်ဒုး ပကပျၢ်နခံဒံးနၤ အဝဲရၢတနီၣ်ဖိနီၣ်မါဒီး တဘျီန့ၣ်တံၤပှၢ်န့ၣ်တဲ ဖိဒိၣ် နသုမ့ၢ်ပျၢ်ဖါတံၢ်ခံဒုန့ၣ်ဒုန့ၣ် တၢ်မ့ၢ်သးဒုန့ၣ် ဖါတံၢ်ဒုကတဲနသုတၢ်တမံၤ, တဲသု နကတဲမလီၤ. တဘျီန့ၣ်ဖါတံၢ်တဲ နသုမ့ၢ်ပျၢ်ဖါတံၢ်ခံဒုန့ၣ် ကဘၣ်မ့ၢ်ဒၣ်နသုခံဂၤလီၤ. ပှၤဂုၤပှၤဂၤပျၢ်ဖါတံၢ်ခံတန့ၢ်ဘၣ်, ဖါတံၢ်နာ်တသ့ဘၣ်, ကဘၣ်မ့ၢ်နသုခံဂၤလီၤ. မ့မ့ၢ်လၢနသုခံဂၤဒီး ဖါတံၢ်နာ်အီၤနသုဘူးလီၤ. ဒီး တဘျီဘျီဒုန့ၣ် ပမ့ၢ်တဲလၢအဖုၣ်ဒုန့ၣ် သုသ့ၣ်န့ၣ်က့ၤကတဲာ်ကတီၤဒီးဝဲကျိဖိဝၣ်ဖိဒီး မံဝဲ မံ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 ဝဲတုၤလၢဂီၤခီတဘျီန့ၣ် ပှၤက့ၤကတဲာ်ကတီၤဒီးဝဲကျိဖိဝၣ်ဖိန့ၣ် ဒုးဟဲထီၣ်လံ. မ့ၢ်ဟဲထီၣ်တဘျီန့ၣ်ဒီး ဖးညၣ်လံၤဒီးဖးနါန့ၣ် အဝဲပျၢ်ထီၣ်ဝဲဖါတံၢ်တဂၤန့ၣ်ခံန့ၣ် နတံၤပှၢ်န့ၣ် အဝဲပျၢ်ထီၣ်ဝဲဖါတံၢ်ပှၢ်ခံန့ၣ်တၢ်က့ၤကၠီနၤ, ပှၤတၢ်တဲဝဲက့ၤ က့ၤက့ၤက့ၤလၢကျဲခါန့ၣ် န တဲသကိးနၤန့ၣ် တဲ တဲဒီးဒုးပှၤဖးညၣ်လံၤဖးနါန့ၣ် ဒီးမ့ၢ်ကန့ၣ်နတၢ်န့ၣ်ဖါတံၢ် ဒီး နက့ၤနမၤတၢ်ရဲၣ်တၢ်ကျဲၤဘၣ်ဃးလၢနက့ၤဟုၣ်က့ၤဘျၣ်က့ၤ နက့ၤအီၣ် နက့ၤဟံးန့ၢ်က့ၤကျိၣ်ဖိစ့ဖိလၢနမိၢ်နပၢ် အတၢ်စုလီၢ်ခီၣ်ခိၣ်တရၢန့ၣ် နက့ၤဟံးန့ၢ်က့ၤမ့ၢ်ဝံၤန့ၣ် မ့ၢ်နကဟဲအိၣ်လၢသးဒူသးသဝီဒံးက့ၤဧါ. တဘျီန့ၣ် ပှၤဖါတံၢ်တံၤပှၢ်န့ၣ်သ့ တဲအီၤပှၤ ဖိဒိၣ် နသုခံဂၤဒီးသးပာ်နသုဒ်သိးဒီးသးကစၢ် ဖိဒိၣ်ကၢ်လံၤနီၢ်ကီၢ်ကီၢ်လီၤ. အဃိန့ၣ်ဒီးသးကတဲနသု တၢ်ထူးတၢ်တီၤတၢ်စုလီၢ်ခီၣ်ခိၣ်လၢ သးမိၢ်သးပၢ်လၢပာ်တ့ၢ်အိၣ်လီၤတဲာ်တရၢန့ၣ်ဒီး သးဒ်သးဒီပုၢ်ဒီဝဲၢ်သံလၢာ်လံ အိၣ်တ့ၢ်ဒီးသးကစၢ်တဂၤလီၤအဃိန့ၣ် သးမၤက့ၤမ့ၢ်န့ၢ်ခဲလၢာ်ခဲဆ့ ဒီဒူၣ်ဒီဒူၣ်လီၤ. တၢ်မ့ၢ်သးမ့ၢ်တန့ၢ်အါန့ၢ်စှၤမး တုၤလၢအဆၢကတီၢ်မ့ၢ်ဘၣ်ဒီး သးကဘၣ်ဟဲက့ၤအိၣ်ဖဲနသုဒူသဝီလီၤ. ဘၣ်မနုၤအဃိလဲၣ် ခီဖျိလၢနသုဃိဒီး သးဝဲန့ၣ်သးအိၣ်မူဒံးလီၤ. ဒီး မ့မ့ၢ်လၢနမ့ၢ်တလဲၤ နမ့ၢ်လီၤမၢ်လီၤဆိဘၣ်ဘၣ်လီၤ. နမ့ၢ်ဟဲက့ၤဒီး ပကဟဲက့ၤပျၢ်နခံ. ဒီးတဘျီန့ၣ် ဖးညၣ်လံၤဖးနါန့ၣ်က့ၤ က့ၤပျၢ်ဝဲတမျၢ်အခိၣ်တဂၤန့ၣ်ခံန့ၣ် တၢ်မ့ၢ်သးလၢအတၢ်ကဲဝဲတမျၢ်ခီဒ်န့ၣ် တၢ်တဲဝဲဖးညၣ်လံၤဒီးဖးနါန့ၣ် သုသ့ၣ်တသ့ၣ်ညါဘၣ်. တဘျီန့ၣ်အတၢ်န့ၣ် ဟဲက့ၤ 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 ပမ့ၢ်တဲလၢအဖုၣ်န့ၣ် ပှၤက့ၤတၢ်န့ၣ် ဖျိတဘူၣ်သးနၤကြၤတၢ်ဘၣ်. နဖျိဖးယံၤညါနၤဧၢ တၢ်ဒီးန့ၣ်မုၢ်ကျဲညါသုသ့ၣ်န့ၣ် တၢ်ထဲန့ၣ် ပိာ်ခွါလၢအဃိန့ၣ်ဒီး ပှၤထွဲခီန့ၣ် အတၢ်လဲၤယံၤမးနၤဧၢ. ဖးညၣ်လံၤဖးနါန့ၣ်ဒုး ကၠီဝဲဒၣ်ကျိအဝးမူနီၢ်က့လီၤ. တၢ်မ့ၢ်သးမ့မ့ၢ်လၢတမျၢ်ခိၣ်တဂၤန့ၣ် တထံၣ်အကျိအဝးလၢၤဘၣ် ဟးဝဲနီၢ်ကစၢ်တဂၤလီၤ. ဒီးဟဲက့ၤ ဟဲက့ၤ ဟဲက့ၤ ဟဲက့ၤန့ၣ် ပှၤ ပမ့ၢ်တဲလၢအဖုၣ်န့ၣ် ထီၣ်ဘးဖဲန့ၣ်တသီကျဲနၤ တသီကျဲန့ၣ်န့ၣ် အဝဲတံၤပှၢ်န့ၣ်တဲအီၤကဲဖိဒိၣ် တမံၤဂ့ၤတမံၤဂ့ၤဒုး ပကတဲာ်ကတီၤပသးဘၣ်လီၤ. ခဲမုၢ်ဂီၤဒုးန့ၣ် ပမ့ၢ်က့ၤကဒီးတဘျီမ့ၢ်တုၤလၢမုၢ်ဘၣ်လီၤန့ၣ် ပကတိၤပှၤတဝီတဖျၢၣ်, ပှၤတဝီတဖျၢၣ်န့ၣ်လီၤ. ဟုၣ်ဃုာ်ဒီးသးမိၢ်သးပၢ်တၢ်က့လီၤ. သုသ့ၣ်န့ၣ်အီၣ်နီၢ်ဖီလီၤဝဲသးန့ၣ် တၢ်တၢ်ထူးတၢ်တီၤဒီဒူၣ်ညါအဃိန့ၣ်ဒုး ပှၤပကက့ၤဟံးန့ၢ်က့ၤ, ဒီးပမ့ၢ်က့ၤဟံးန့ၢ် ပှၤကဘၣ်ဘိးဘၢပမဲာ်သးလၢတၢ်ကံးညာ် ပှၤတဲပျးဒ်န့ၣ် ဘၣ်ဒီးတမျၢ်ဒ်နၢ်ဝဲတပၢၢ်ယံၤဘၣ်ဒီး ဖးညၣ်လံၤဖးနါန့ၣ်တဲအီၤ တံၤ, မ့ၢ်တဘိးဘၢမဲာ်လၢတၢ်ကံးညာ်တန့ၢ်ဧါ. မ့ၢ်တဘိးဘၢမဲာ်လၢတၢ်ကံးညာ်ဒုးတန့ၢ်ဘၣ်, ဘၣ်ဘိးဘၢမဲာ်လၢတၢ်ကံးညာ်အသူ, ဘၣ်မနုၤဃိလဲၣ် ဒ်သိးဒီးပှၤကွၢ်နီၣ်သး ပှၤကွၢ်နီၣ်နသုသုတဘၣ်တဂ့ၤအဂီၢ်န့ၣ် ပှၤတရၢန့ၣ်အၢမး, မၤနကစၢ်မ့ၢ်တချုးဘၣ်န့ၣ် မၤလၢနဒံၣ်နဖိနဖိနမါနမိၢ်နပၢ် ကွၢ်သးဆါဝဲန့ၣ် ဃုသ့ၣ်ညါဝဲမၤဝဲလၢာ်ကၠီလီၤ ပှၤဒူဖိပှၤတဝီဖိတရၢန့ၣ် အၢရၣ်မးသုသ့ၣ်န့ၣ် မၤတဂ့ၤဖိဒိၣ်, အဃိန့ၣ်ကွၢ်သးအံၤန့ၣ် မၤလၢကွၢ်သးဟံၣ်ဖိဃီဖိတမုာ်ဘၣ်န့ၣ် မၤသံဒီးသးမိၢ်သးပၢ်သးဒီပုၢ်ဒီဝဲၢ်လၢာ်ကၠီနထံၣ်ဧါ, မ့မ့ၢ်လၢသးနီၢ်ကစၢ်န့ၣ် ဂ့ၤလၢလၢစံာ်ပူၤတကဲး အဃိန့ၣ်ဒီးတမံၤဂ့ၤတမံၤဂ့ၤ နသုဘၣ်ကးဘၢနသုမဲာ်, ဘၣ်ကးတံာ်မ့ၢ်ဘၢဘၢ, မ့ၢ်တကးဘၢဘၣ်န့ၣ် အသုသ့ၣ်မ့ၢ် သ့ၣ်ညါထံၣ်ချုးကွၢ်နီၣ်သုလီၤဒီး ပှၤကျဲကတၢၢ်ဟုသးလၢာ်လီၤ. နကနၣ်တဘျီန့ၣ် တၢ်တဟါန့ၣ် ဖးညၣ်လံဒီးဖးနါန့ၣ် ကတဲာ်ကတီၤဒီးဝဲတၢ်ကံးညာ်သူသူလံနၤဧၢ, ဒ်သိးဒီးဖးကမၣ်သ့ၣ် လၢကကးဘၢမဲာ်အဂီၢ်ဒံးဧါ, တဘျီန့ၣ် ကတဲာ်ကတီၤဒီးဝဲပှံလီၤပာ်လၢထၢၣ်ပူၤကကနနဝံၤန့ၣ်, အသုသ့ၣ်န့ၣ်တီၢ်လီၤဒီး ဃးလၢကစၢၢ်လူၤချၢဘၣ်နၤ, အဝဲမ့မ့ၢ်လၢတမျၢ်ခွါန့ၣ် လၢအသးပူၤန့ၣ် ဆိကမိၣ်တၢ်တခီခီ, နံၤပၠးတခီခီနၤဧၢ, တၢ်မ့ၢ်သးနံၤဝဲဒ်နံၤဝဲတသီၣ်ဘၣ် နံၤဝဲလၢအသးပူၤနၤဧၢ, သးခုဝဲဒိၣ်ကတၢၢ်နၤဧၢ, ကါအံၤကဘၣ်မ့ၢ်ဝဲကါအံၤ, အဝဲတဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ် ပှၤတုၤလၢမုၢ်ဆ့ၣ်ထီၣ်ကဒီးတဂီၤန့ၣ်န့ၣ်, အသုသ့ၣ်န့ၣ် မံပၢၢ်ထီၣ်န့ၣ်ဒီးက့ၤဝဲန့ၣ်, က့ၤပျးဝဲဒၣ်တမျၢ်ခိၣ်ဒီးနာ်က့န့ၣ် ဒီးမ့မ့ၢ်လၢဖးထီဒီး အဝဲဖုမီၢ်ကျိဒီးပိာ်ယီၤမုၣ်န့ၣ် ပှၤတၢ်တဲဝဲလဲၤဃုအီၣ်ဃာ်ဒီးလၢခိပူၤပှၢ်ပူၤန့ၣ်သု, အပိာ်ယီၤမုၣ်ဒုး တထံၣ်ဝဲလၢဖါတံၢ်ဒုးပျးလီၤစက့နီတဘျီဘၣ်နၤဧၢ, တၢ်မ့ၢ်သးသ့ၣ်ညါဝဲလီၤ တၢ်ဂ့ၤတၢ်ဝါအိၣ်တစိၤ, တၢ်မ့ၢ်သးတၢ်ဂ့ၤတၢ်ဝါမတၤဒုမတၤဒုဃီဒီး အဝဲတသ့ၣ်ညါဝဲက့ဘၣ်. တဘျီဘျီန့ၣ်ဒီး အဝဲလဲၤဃုအီၣ်ဃာ်ဝဲဒၣ်န့ၣ် ပမ့ၢ်တဲလၢအဖုၣ်န့ၣ် ပှၤထီၣ်ဘးဖဲန့ၣ်ခံသီသၢသီနၤ, လၢထီၣ်ဘးသၢသီလီၤဒုး ဖုမီၢ်ကျိဒုးနာ်က့ဒုး တမ့ၢ်ပှၤကလီကလီက့ၤ ဘၣ်ဃးလၢတၢ်ဃုအီၣ်ဃာ်အီၤတကပၤန့ၣ် တၢ်ကျိဖဲန့ၣ်တကျိးန့ၣ် ခးဝဲန့ၢ်ယဲနၤ တၢ်ဟိတၢ်ဃီဖဲန့ၣ်တဒု, ဒီးမ့မ့ၢ်လၢဖးထီန့ၣ် ခးဝဲန့ၢ်ယဲ တၢ်ဟိတၢ်ဃီဖဲန့ၣ်တဒုခံဒု ခဲလၢာ်ခဲဆ့န့ၣ် အတၢ်န့ၢ်သၢဒုလွံၢ်ဒုညါနၤဧၢ, အဝဲလွံၢ်ဒုန့ၣ် နမ့မ့ၢ်လၢပိာ်ယီၤမုၣ်ဒုထံၣ်ဒုထံၣ် တၢ်မ့ၢ်သးအဝဲတခးဆးဖိကီၢ်ဖိဘၣ်စ့လီၤ. အကျိတကျိးန့ၣ်ဒီး ကၠီဝဲလၢအစုလိၤညါန့ၣ်, အဝဲခးဝဲန့ၣ်တၢ်ဟိဖးဖိဖဲန့ၣ် ခံဒု, ဒီးတၢ်ဟိမူၤဒီးနီၣ်ဖဲန့ၣ်တဒု ဒီးတၢ်ဃီဖးဒိၣ်တဒုန့ၣ် ခဲလၢာ်ခဲဆ့လွံၢ်ဒုန့ၣ် အသုသ့ၣ်န့ၣ် ပှၤကိးဝဲညၣ်လံ, ကိး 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 ကိးဝဲန့ၣ် က့ၤလီၤဝဲလီၤဒီး ကးဃ့ဝဲအထံန့ၣ်, ကးဃ့ဝဲအထံလီၤဒီး သးလိဃ့ဝဲဝံၤလီၤဒုန့ၣ် ဆွံလီၤဝဲလၢကုပူၤ တဲဝဲန့ၢ်ဝဲကုဖးဒိၣ်ဖဲန့ၣ်တဂၤတဝံနၤဧၢ လၢတဲဝဲဝံၤန့ၣ် သုသ့ၣ်သၢဂၤန့ၣ် ပှၤဝံထီၣ်ဝဲဒၣ်တၢ်ဟိတၢ်ဃီထီၣ်တရၢန့ၣ်အညၣ်လံနၤဧၢ, ဝံထီၣ်ဝဲမးထံန့ၣ် အ့ၣ်အ့ၣ်ကီၢ်ပူၤလီၤဟီနၤလဲၤမၤဃၢ လၢဝံထီၣ်ဝဲဝံၤတဘျီန့ၣ်ဒီး တၢ်အနံၤအသီန့ၣ်ဒီး သုသ့ၣ်န့ၣ် ဟဲက့ၤလၢဒူသဝီန့ၣ်, ဟဲက့ၤ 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 ပမ့ၢ်တဲလၢအဖုၣ်န့ၣ် ပှၤ လဲၤဃုအီၣ်ဃာ်တၢ်န့ၢ်ဒုန့ၢ်ဖး အါညါနၤတၢ်တၢ်သၢဒုလွံၢ်ဒုလီၤဒု, ဒီးဟဲက့ၤလီၤတုၤန့ၣ် ပှၤတၢ်တနံၤန့ၣ် ပှၤဖုမီၢ်ကျိန့ၣ် ဟးဒုးအီၣ်ဝဲပှၤဒူဖိတဝီဖိန့ၣ် ဂၤဒၢးဂၤဒၢးဂၤဒၢးန့ၣ် ပှၤတၢ်ကူညါမးကိးဂၤဒဲးက့ၤနၤဧၢ, ဒီးတဝီသးမုာ်သးပှၢ်လဲၤကၠီ အတၢ်ကူန့ၣ် အတၢ်အိၣ်တီၢ်အိၣ်ပိာ်ဒီး ဒိၣ်ညါတဘျီနၤကစၢ်န့ၣ် လိဃ့မၤဃ့အီၣ်ဝဲ ဘျီဒီးအါနၤအိၣ်ဒီးမုၢ်ဟါမုၢ်ဂီၤကဒီးတဂီၤန့ၣ် မ့မ့ၢ်လၢဖးညၣ်အဝဲဖးနါ ဖးထီဒီးပိာ်ယီၤမုၣ်န့ၣ် ကွၢ်လီၤမဲာ်ယၤခီယၤခီ အၢ တမံၤဂ့ၤတမံၤဂ့ၤ ပှၤပာ်ဖု ဘၣ်တၢ်ဒုးဘၣ်ဖျီၣ်လၢသု, ဖုမီၢ်ကျိတဲအီၤ အၢ ဒီးသ့ၣ်ညါ နသုမ့ၢ်ဖျီၣ်ဒီးဖျီၣ်သု, ဘျီဒီးပှၤ ဖးနါ ဖးလၢ ဖးထီတဂၤ ဒီးပိာ်ယီၤမုၣ်တဂၤ အသုသ့ၣ်ခံဂၤန့ၣ် လၢချၢဃံန့ၣ် တၢ်ညၣ်ကးဃ့ဒီးကုဖးဒိၣ်ဖဲန့ၣ်တဂၤတဝံန့ၣ်ဒီး အသုသ့ၣ်န့ၣ် ဟဲက့ၤဝဲလၢဒူသဝီန့ၣ်, ဟဲက့ၤ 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 ပမ့ၢ်တဲလၢအဖုၣ်န့ၣ် ပှၤတၢ်တမုာ်ထူၣ်ဟါကလဲက့ၤလီၤနၤ, ဒီးဖးလၢအဝဲဖးထီန့ၣ် ဟဲက့ၤဝဲတုၤလၢ အတဝီပူၤလီၤဒုန့ၣ် ပှၤသုသ့ၣ်ဒုးဟဲက့ၤဝံဒီးတၢ်ညၣ်တဂၤတဝံနၤဧၢ, ဂံၢ်ဒုးဂံၢ်ဖးဆူညါနၤ သုသ့ၣ်ခံဂၤန့ၣ် ဟဲက့ၤလီၤဝဲအုးလၢတဝီပူၤန့ၣ်, အုးလီၤဝဲတၢ်ညၣ်ဃ့ဖဲန့ၣ် ကရၢ, အ့ ပှၤမုၢ်ပှၢ်, ဟၢ, ဟဲဟံးဒီးကၠၢ ဟဲဟံးဒီးကၠၢ, ဝံဒီးကၠၢတၢ်ညၣ်ဃ့ဘျီဒုး သုသ့ၣ်ခံဂၤန့ၣ် က့ၤထီၣ်အိၣ်ဘှံးအိၣ်သါန့ၣ်, အိၣ်ဘှံးအိၣ်သါတဘျီလီၤဒုးလဲၣ်, အ့ ပှၤမုၢ်ပှၢ်, ဖဲလဲၣ်ဒီးနဖိခွါဖးနါနၢမး, ဖးနါနၢန့ၣ် အတၢ်လဲၤဃုအီၣ်ဃာ်ဒီးလၢခူပူၤပှၢ်ဖိအသ့ၣ်ညါဘၣ် တၢ်လီၤမၢ်န့ၣ်တဘျုးသီလံ အီၣ်အီၣ်, ဘျဲၣ်ပှၤဖိတဂၤန့ၣ် အပှၤဟးဆူၣ်ဖဲအံၤဖုဒံး ကကမၢကလဲၤဒၢဖျီနတၢ်န့ၣ်, နအိၣ်ဒၢပူၤဒၢနီၢ်ဖျီ, နတလဲၤဃီၤဟးအိၣ်ကီး နကၠီလဲၤကိးန့ၢ်သး, အဝဲသးကၠီကဲး, အဝဲမၢအမါအံၤန့ၣ်လီၤနၤဧၢ ဘၣ်ဒီးသးတပီၢ်ဂ့ၤဘၣ်နၤ, အမါစံးလီၤလဲၤကိးဝဲအကၠီန့ၣ် လဲၤကိးအကၠီတဘျီန့ၣ် အကၠီန့ၣ်ဟဲ, အကၠီဟဲဒီးတုၤဒီးလီၤဖုဒ့, အ့ၣ်ဒီးနကိးယၤ, အ့ၣ်ကၠီပှၤဒီးနတၢ်အံၤဒီးဖဲလဲၣ် ဒီးနဒံၣ်နဖိနဖိခွါ, အဝဲဖးညၣ်လံာ်မးအိၣ်လၢဒၢယၤ, အတၢ်တအိၣ်ဘၣ် ပျဲလီၤသးခံန့ၣ် နဖိခွါန့ၣ် လီၤမၢ်တဘျုးသီလံ အတၢ်လဲၤဃုအီၣ်ဃာ်အီၣ် တၢ်လဲၤခိးပှၤဟီသ့ၣ်ညါဘၣ်နၤ, ဒီးဖျီၣ်ဖိဒိၣ်, ဖျီၣ်ဒီး, ဖျီၣ်ဖိယၤမုၢ်, အ့ၣ်ဒ်တၢ်န့ၣ် နသုခံဂၤန့ၣ် ဟဲက့ၤဖျီၣ်ဟါ, သုမၤဖုတၢ်ညၣ်ဖးဒိၣ်တဂၤတဝံမး မၤတၢ်ညၣ်ဖးဒိၣ်တဂၤတဝံဝဲ ကဲ တမံၤဂ့ၤတမံၤဂ့ၤ အဝဲကၠီ, ဒီးကိးနဒံၣ်နဖိနဖိနလံၤတရၢန့ၣ်ဒ်အံၤ, သးကမၢဟဲဟံးအီၣ်ကၠီတၢ်ညၣ်တဂၤအံၤတဂၤတကပၤတဂၤတကပၤဖိန့ၣ်, တဘျီန့ၣ်တၢ်တနံၤန့ၣ် တဝီသး, တၢ်တနံၤန့ၣ်, တဝီသးပှၢ်န့ၣ် ဒိတၢ်ကျိနီတကျိန့ၣ် ကျိ, ကျိ, ကျိ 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 ဝံၤတဘျီန့ၣ်န့ၣ်, ပှၤဒူဖိတဝီဖိဆိကမိၣ်သးလၢတၢ်ဂ့ၢ်ရ့ဒိၣ်ဝဲ ပှၤဟဲလံ ပှၤဟဲဒီးဟဲ, ဟဲနၤ, ဟဲတုၤလီၤဒုးပှၤဒူဖိတဝီဖိတနီၤနီၤ ဟဲတဝီသးပှၢ်, နတၢ်န့ၣ်နကိးဟဲ ဘၣ်မတၤလီၤဟဲ တၢ်ဂ့ၢ်တၢ်ကျိၤရ့ဒိၣ်မတၤဒုးအိၣ်လဲၣ်တဲ. တဝီသးပှၢ်တဲအီၤ ကဲ ကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အိၣ်ဘှံးအိၣ်ဘှီး အိၣ်ဘှံးအိၣ်ဘှီး, ဝဲပှၤအိၣ်ဘှံးအိၣ်ဘှီးမးအိၣ်ဘှံး, လၢပှၤကညီဒုးအိၣ်မးဂၤ 20 ဘျဲၣ်ဘျဲၣ်ထီၣ်ဘးလၢ 30 ညါက့ၤဟဲနၤ. တဘျီန့ၣ်တဲကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, အံၤဒုးသးပုၢ်ဒ့ခွါဒီးသးဖိဒိၣ်ခွါဒုးလဲၤဃုအီၣ်ဃးအီၣ်တၢ်, န့ၣ်ဘၣ်ဒုးတၢ်ဝံဒုးတဝံဖးပှၢ်က့ၤ, တဂၤတဝံန့ၣ် အဃိန့ၣ်ဒီးသးဆိကမိၣ်ဒုး ပဟံၣ်ခိၣ်ဖျၢၣ်ပှဲၤဒုးအါဒုးဖးအါဖိညါ တၢ်မ့ၢ်သးဒုးပကအီၣ်နီၤလီၤသကိး, ပကအီၣ်တဂၤတဖီတဂၤတဖီဒုးသးဆိကမိၣ်ဒုး ကကူညီပှၤကိးဂၤလီၤ. ပှၤဒူဖိတဝီဖိတနီၤနီၤ ဆိကမိၣ်သးသဝီသးပှၢ်လၢကတဲတၢ်ဂ့ၢ်တၢ်ကျိၤရ့ဒိၣ်ဟီဒီး မ့ၢ်လၢဒုးအီၣ်ပှၤကသူ, ဘၣ်ပိာ်လီၤ ဘၣ်ပိာ်လီၤဒီးအီၣ်ပှၤကသူယံာ်လံ. ပှၤတဲအၢ တဝီသးပှၢ်မ့ၢ်မၤယါန့ၣ်ဘၣ်ယံာ်လီၤ. တဘျီန့ၣ် ပှၤဟဲဟံးအီၣ်ဝဲတၢ်ညၣ်န့ၣ် ဟ့ၣ်လီၤဝဲ နီၣ်ဒိးန့ၢ်ဝဲတဂၤတကပၤဖိ, တဂၤတကပၤဖိန့ၣ် သ့ၣ်ခံဂၤန့ၣ် ပှၤဒီးဒီးဒီးမၤဒီးမၤ ပှၤဒီးဒီးမၤမၤဝံၤလီၤဒ်န့ၣ်, ပှၤတၢ်ကတ့ၢ်တၢ်လၢအနၣ်ရံၣ်ညါက့ၤလီၤဒုး ပှၤဒူဖိတဝီဖိန့ၣ် အတၢ်လၢညီမၤကိးဂၤဒဲးတဂၤတဖီ တဂၤတဖီန့ၣ် အတၢ်ဒုးအိၣ်ထီၣ်ဒံးတဂၤတစဲးဖိတမှဲးဖိန့ၣ် လၢအီၣ်ဝဲသ့န့ၣ်, တဘျီန့ၣ်ပှၤ နီၣ်အီၣ်နီၣ်အီလီၤသးဝံၤဒီး အသ့ၣ်သ့ၣ်န့ၣ်အိၣ်ဝဲနၤ ဒီးပမ့ၢ်ဘၣ်တဲကဒီးလၢ အဝဲ ပိာ်ယီၤမုၢ်န့ၣ်သု, ပှၤပိာ်ယီၤမုၢ်န့ၣ် အဝဲတူၢ်ဘၣ်တၢ်ဒ်သိးဒီး တၢ်တူၢ်ဘၣ်တၢ်တမုာ်ဘၣ်, တၢ်မ့ၢ်သးတူၢ်ဘၣ်တၢ်တူၢ်ဘၣ်တခါမနုၤဒ်လဲၣ်ဒီး အဝဲတဲဝဲတဘၣ်က့ၤဘၣ်. တဘျီန့ၣ်ပိာ်ယီၤမုၢ်န့ၣ်အိၣ် တုၤလၢမၤအီၣ်မၤအီအီၣ်အီၣ်အီဝဲတၢ်ဖံးတၢ်ညၣ်တရၢန့ၣ်ဝံၤလၢာ်လီၤဒ်န့ၣ် ပိာ်ယီၤမုၢ်န့ၣ်တၢ်တဲဝဲဝဲဒ် အဲၣ်ဒိးအီၣ်သးတၢ်ဖံးတၢ်ညၣ်တဘျီတခီၣ်သ့ၣ် တၢ်မ့ၢ်သးကစၢ်ဒုးတဟးဘၣ်. အဃိန့ၣ်ဒီး အဝဲဟဲဝဲလၢအဖါတံၢ်အိၣ်, အဖါတံၢ်န့ၣ် အတၢ်ဟးကၠီန့ၣ် အဝဲဖးထီၣ်န့ၣ် ဃုအီၣ်ဃးအီၣ်ကၠီဒီးထိၣ်ဖိလံၣ်ဖိန့ၣ် အကစၢ်ဒုးပှၤတခးအီၣ်တၢ်ဘၣ်စ့နၤ, အဖါတံၢ်တဲအီၤ ဒီးဖိဒိၣ်, နတၢ်န့ၣ်နမိၢ်သးအီၣ်တၢ်မံၤလၢ်ဒီး နတခးအီၣ်တၢ် နကျိတကျိၤန့ၣ်ဒီးနဟးခးမတၤလီၤ. ဒီးအၢ သးကျိတကျိၤအံၤဖါတံၢ်ဧၢ, မၤဟးအီၣ်ဒုး ခးအီၣ်တၢ်ဒုးတခးဘၣ်, တၢ်မ့ၢ်သးမ့မ့ၢ်ဒ်သိးလၢ တိလၢတၢ်အၢတၢ်သီဒ်သးကသူမး, အီ ကဲအံၤဟီဧါနၤ, တၢ်ကိးလဲၤဝဲနတခးအီၣ်တၢ်ဘၣ်, နဒုးဆၣ်ဖိကီၢ်ဖိဒုးမ့ၢ်ဘၣ်လီၤ. ဆၣ်ဖိကီၢ်ဖိဒုးသးဒုးဒုးသးတဒုးဘၣ်, သးခးလီၤ, တၢ်မ့ၢ်သးဒုးသးတခးဘၣ်နီတဘျီက့ၤနၤ. အဃိန့ၣ်ဒီးသးကျိသးဝးတအိၣ်ဒီး အတအီၣ်အနတတဲဆိဝဲဖိဒိၣ်တၢ်ကိးလဲၤဝဲနၤ ဖါတံၢ်ဆိကမိၣ်လၢနဒုးဆၣ်ဖိကီၢ်ဖိအီၣ် နမ့ၢ်တဲဆိဒုးဘၣ်ဒီးနၤကိးညါဖးဒိၣ်ဝဲယၤ. တဘျီဘျီဒုးပှၤတဲကဲ တလိၣ်ဘၣ်ဖိဒိၣ်, တမံၤဂ့ၤတမံၤဂ့ၤ တၢ်တကတီၢ်ညါဟးပျဲဘၣ်ယဖါတံၢ်ခံယဲနီၤ. အဃိန့ၣ်ဒီးလၢပက့ၤမ့ၢ်တုၤလၢပဒူပတဝီဒီး သးကတဲဒီးန့ၢ်နၤဆ့ကၤလၢအသီတဘ့ၣ်, သးကတဲဒီးန့ၢ်နၤကျိလၢအသီတခိၣ်နီၤ, ဆ့ကၤလၢအသီတဘ့ၣ်ဝဲလဲၣ်. သးကတဲနၤကျိဖိလၢအသီတခိၣ် ဒ်သိးဒီးမ့ၢ်ဟးဃုအီၣ်ဃးအီၣ်တၢ်ဒီးနကစၢ်ဟးတဂၤန့ၣ် ကိးညါဝဲတကဲး. ပိာ်ယီၤမုၢ်တဲအၢဒၣ်တံၢ်, မၤယဲဒီးကိးညါကဲး ပှၤမ့တမ့ၢ်ဘၣ်လၢယၤလဲၤ ပလဲၤခးအီၣ်ဒီးဖုမီၢ်ကျိ တၢ်ညၣ်တခါန့ၣ် ပှၤသးအီၣ်ဒံးလၢာ်ဒီး သးဖီအီၣ်ပှၤဘဲပျံၤဒီး လၢာ်လီၤဒုးတၢ်တအိၣ်လၢၤက့ၤဘျီဒုး ဟးဃ့အီၣ်ဃ့အီၣ်တဘူးလၢၤက့ၤဘၣ် ဃ့အီၣ်တဘၣ်လၢၤက့ၤဘၣ်. တဘၣ်နီတမံၤဘၣ် တဘျီန့ၣ် ပှၤဝဲဖးထီၣ်န့ၣ် အတၢ်ဟးဃုခးအီၣ်ကၠီပိာ်ယီၤမုၢ်တၢ်န့ၣ်န့ၣ် န့ၢ်က့ၤနၤ လံာ်လိၣ်တိဃဲဖိ ထိၣ်ဂံၢ်ဖိဆီမံၤဖိ ဒီးဃုအီၣ်ဃးအီၣ် အဝဲတၢ်ဒီဒီနံၤညါတီၢ်ပူၤန့ၣ် အတၢ်န့ၢ်က့ၤ နတဂၤတထၢၣ်ပူၤလီၤဒီး သုသ့ၣ်န့ၣ် ဟဲက့ၤဝဲလၢအဒူတဝီန့ၣ် ဟဲက့ၤလီၤဝဲတုၤန့ၣ် မ့မ့ၢ်လၢပိာ်ယီၤမုၢ်တခီဒုဒီး ထဲဝဲထိၣ်ဆူၣ်လံာ်ဆူၣ် မၤအီၣ်မၤအီကးဃ့ပှၤအိၣ်ဝဲလၢအဒၢးန့ၣ် မ့မ့ၢ်လၢဖးထီၣ်န့ၣ် ပမ့ၢ်တဲလၢအဖုၣ်န့ၣ် အဝဲတဲန့ၢ်ဝဲပိာ်ယီၤမုၢ်အကျိပဲပျိၢ်ဖိတကျိာ်က့ၤ ပဲပျိၢ်တကျိာ်န့ၣ် တတဲဝဲဒုးတ့လီၤဝဲလၢအဃုအီၣ်ခးအီၣ်တၢ်အဂီၢ်လီၤ. တတဲဝဲလၢလီၤဘီလီၤမုၢ်ဒ်သိးဒီးကျိလၢပကတဲလၢအပတီၢ်ထီတရၢန့ၣ်ဘၣ်ယိ ဒ်သိးဘျါအံၤလၢ ဒ်သိးပဲပျိၢ်လၢပှၤခးဝဲလၢဆၣ်ဖိကီၢ်ဖိလၢအရ့ဒိၣ်ဒ်သိးဒီးပှၤခးတၢ်ဝံတၢ်နါတၢ်တရၢန့ၣ်ဧါ ဘီၣ်သိၣ်အတၢ်ကဝဲၤန့ၣ် အဝဲတ့လီၤဖဲန့ၣ် ပှၤခး တၢ်ဒိတၢ်ဟိ တၢ်ဃီၤ အဝဲတ့ဝဲန့ၣ် မၤဝဲအပျီဆံလီၤ. ဖဲန့ၣ်ပှၤခးလံာ်လူၢ်တိၢ်ဃဲလီၤ. တဘျီန့ၣ်တဲဖဲန့ၣ်ထီၣ်ဘးခံသီန့ၣ်တၢ်ဝံၤ ညီဆံးဒီးတဘျီန့ၣ်ဟ့ၣ်လီၤဝဲပိာ်ယီၤမုၢ်န့ၣ် ပိာ်ယီၤမုၢ်ဒုးပှၤတဘျီညါကျိလၢကခးဆၣ်ဖိကီၢ်ဖိအဂီၢ်ဒုးအိၣ်လံ. ကိးဝဲတၢ်ပျီဒုးဖးထီညါ ဒၣ်ဝဲန့ၣ်သူၣ်ခုသးခု ဘျီန့ၣ်အိၣ်အိၣ်န့ၣ်တနံၤဝံၤတနံၤ တသီဝံၤတသီန့ၣ် အိၣ်မ့မ့ၢ်လၢပှၤဒီပုၢ်ဝဲၢ်ခံဂၤန့ၣ်ဒီးလီၤမၢ်အဝဲဖးညၣ်လံာ်ဖးနါနါန့ၣ် လီၤမၢ်ဖဲဒံးအပှၤ အမိၢ်အပၢ်ခိးတၢ်ကဲလၢာ်ဒီး မၤတၢ်အၢ ပှၤခံဂၤန့ၣ်မ့ၢ်လဲၤဒီးလီၤမၢ်ပံ တၢ်မ့ၢ်သးလဲၤလီၤမၢ်ဒီးပှၤမၤဘၣ်နၤ မ့မ့ၢ်လၢအပၢ်ဖးညၣ်လံာ်န့ၣ် ဖးဆွံန့ၣ်သု နာ်လီၤကစၢ်တၢ်ဂ့ၤတၢ်ဝါပူၤက့ၤနၤဧၢ သးဖိခွါဖဲန့ၣ်ခံဂၤဒုးတၢ်ဂ့ၤတၢ်ဝါအိၣ်ခံဂၤဒၣ်လီၤ. အဃိန့ၣ်ဒုးသးကလဲၤတဲကျၢၤသးဒ့ခွါဖးထီၣ်လၢတလိၣ်ဘၣ်ခိၣ်ဘၣ်ဂီၤဒီးဘၣ်. အဃိန့ၣ်သုသ့ၣ်ခံဂၤဒုးဖးန့ၣ်လီၤ. တၢ်အၢတၢ်သီဒုးမ့ၢ်လၢမၤကြီကန့ၢ်ယံၤဘၣ်. ဒီးလဲၤတဲပၠးဝဲဖးထီးန့ၣ်လၢတၢ်ဂ့ၢ်တၢ်ကျိၤလၢ တလိၣ်ဘၣ်ကိၢ်ဘၣ်ဂီၤဘၣ်တဂ့ၤဒီး အဝဲဖးထီးန့ၣ် မၤသးသးန့ၣ် တၢ်ဟဲက့ၤကလၢထီၣ်က့ၤတစဲးဖိ ဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ် အသုသ့ၣ်န့ၣ် ခီခီဘၣ်ဆၣ်သနာ်က့န့ၣ် ဖးညၣ်လံာ်ဒီးဖးနးနးန့ၣ် တဟဲက့ၤထီၣ်ဝဲနီတဘျီလၢၤဘၣ်န့ၣ်လီၤ. အဃိန့ၣ်နီၤ ကဲနီၤဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ် ပိာ်ယီၤမုၢ် ပိာ်ယီၤမုၢ်အကိးဃီကိးတကိးဒုးကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးအကိးဃီကိးတကိးဒုး အဝဲကဲထီၣ်တမျၢ်လံနၤဧၢ ဖးညၣ်လံာ်ဒီးဖးနးနးန့ၣ် အဃိန့ၣ်ဒီးကဲထီၣ်တမျၢ်န့ၣ် လၢခံန့ၣ် ကဘၣ်က့ၤတီလိာ်သးဒီးပိာ်ယီၤမုၢ်တဘျီဒံး ကဘၣ်ကုာ်လိာ်သးတဘျီဒံး တၢ်မ့ၢ်သးအဃိန့ၣ်ဒီး ကမၤဝဲသးကလဲၣ်နီၤ အန့ၣ်ခါဒ်ပကၠီၣ်ညၣ်ဆိဘၣ်ကၠီလီၤ. ဒီးတၢ်ကိးဃီကိးတကိးအံၤန့ၣ် ကတၢၢ်ဝဲဒၣ်ဖဲလီၤ. ပှၤပာ်ပတုာ်န့ၢ်အဖဲဒီး ယတဲဒၣ်မ့ၢ်လီၤတိၢ်လီၤတဲာ်လီၤဖျဲးလီၤဟိကမူၤကမၣ်တလၢကၠီဖးဖုးဒီးဝံသးစူၤနီၤ စံးဘျုးစံးဖှိၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး မ်နသုကမၤန့ၢ်အီၤကဲပူၤဒုၣ်ပူၤဒါကိးဒံနီၢ်ဂၤဒဲးနီၤ. ဒီးမ့ၢ်လၢတကတီၢ်ညါဒ်ပတၢ်ဆၢကတီၢ်န့ၣ်မ့ၢ်ဒၣ်ပှဲၤလီၤ. စံးဘျုးစံးဖှိၣ်နသုလၢသူၣ်ဒီဖျၢၣ်သးဒီဖျၢၣ်ကိးဂၤဒဲး အိၣ်ဆူၣ်မၤန့ၢ်မၤကဲ အဝဲန့ၣ်မ့ၢ်စးခရၢအတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. ပကအိၣ်ခိးဒိကနၣ်သကိးလၢခွံကိးတကိး လၢအသီတနံၤန့ၣ်တက့ၢ်. ဆဲးခိၣ်တၢ်ဘျုး bye bye လီၤနီၤ.